တနံၤညါအံၤ လၢအသီတနံၤ လၢအမ့ၢ်ဝဲဒၣ်လါ November 5 သီ, 2023 လၢယအိၣ်ဒီးဟါလီၤခီ 7 နၣ်ရံၣ်ဘျဲၣ်တစဲးဖိလီၤနီၤ. ဟဲထံၣ်လိာ်ကဒီးသးဒီးယၤ ဒီးပကတဲလိာ်သးထံခိၣ်အတၢ်ကစီၣ်တၢ်ပိာ်ထွဲ ယဟဲထံၣ်လၢတဟါညါန့ၣ်လီၤနီၤ. Original တၢ်ကစီၣ်အလံာ်လၢယဟံးန့ၢ်အီၤန့ၣ် ယပာ်လီၤဖဲတၢ်ဂီၤမူ description box ဖဲန့ၣ် လဲၤကွၢ်ဝဲဒၣ်သ့န့ၣ်လီၤနီၤ. Comment တၢ်သံကွၢ်မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. အဝဲဒၣ် Hello hello မထွဲလာ်သ့ဘူးလား, မမထွဲလာ်ဘံ ထွဲလာ်ဘံနီၤ. အဝဲ ခီဖျိသးလၢနၣ်ရံၣ်ဆီတလဲမးခဲနီၤ. အိၣ် Canada ကီၢ်န့ၣ် နၣ်ရံၣ်တဒ်သိးလၢၤဘၣ်, နၣ်ရံၣ်တဆီတလဲလီၤ, မ့ၢ်နၣ်ရံၣ်ချ့ထီၣ်, နၣ်ရံၣ်နီၤစးလီၤဟးတီၢ်တဘၣ်လၢၤဘၣ်. အဝဲ ယထီၣ်တၢ်အိၣ်ဖှိၣ်မးတဝံၤတဘၣ် ယဟဲက့ၤန့ၢ်ဆူၣ်လီၤဒီး ယဘၣ်က့ၤတဲတၢ်ကစီၣ်မးနီၤ. ယသ့ၣ်ညါလၢသမူသကိးတနီၤနီၤအိၣ်ခိးဝဲဒၣ်ဖးယံာ်လံဝံသးစူၤလီၤ. ကဲလဲၣ်ကဲလဲၣ်ဒီး ပကတဲလိာ်သးတစဲးဖိ. တၢ်ကစီၣ်တဟါညါဒ်ယကတဲဝဲဒၣ်အိၣ်ဒၣ်လၢအံၣ်စရ့လးဒီး Palestine အတၢ်ဒုးအဂ့ၢ်လီၤ. ဒီးအံၣ်စရ့လးဒီး Palestine တၢ်ဒုးန့ၣ် ဒ်သိးပတဲန့ၣ်နီၤ ပှၤအါဂၤစ့ၢ်ဝံၤစါဝဲဒၣ်ပကနၣ်ဒိၣ်မး. ဒီးယသးကွၢ်ဝဲဒၣ် အဝဲဒၣ် Ukraine ဒီး Russia အတၢ်ကစီၣ်အတၢ်ပိာ်ထွဲအိၣ်တစဲးဖိကဲ ယကွၢ်တချုးဘၣ်ဘျီဒုး ယတမၤန့ၢ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်တၢ်ကီ ယတၢ်ဆၢကတီၢ်တအိၣ်ဘၣ်တနံၤညါအံၤ ကရီအဃိန့ၣ်ဒီး ပကဟဲတဲထဲအံၣ်စရ့လးဒီး Palestine တၢ်ဒုးန့ၣ်လီၤ. လံာ်စီဆှံတၢ်ကစီၣ် အိၣ်ဝဲဒၣ်တထံၣ်ကထံၣ်တနံၤညါအံၤန့ၣ် ကွၢ်ဝဲဒၣ်တၢ်ဂီၤခါအံၤနီၤ. ဒုးနဲၣ်ပၠးသုဖးဒိၣ်ကံကဲအံၤလီၤ. အဝဲအံၤန့ၣ် ဒီပုၢ်ဝဲၢ်အံၤ နကထံၣ်ဝဲဒၣ်တၢ်ဂီၤတခါအံၤနီၤ, တၢ်ဂီၤမူတခါအံၤန့ၣ် အဝဲ အမဲရကၤကဘီထံ ပကိးဝဲဒၣ်လၢ USS မ့ၢ်လၢ Gerald Ford ခါန့ၣ်မ့ၢ်နီၤ, ဖဲမဟါကအု ပနၢ်ဟူဒီးအဝဲဒၣ်လဲၤဃီၤဝဲဒၣ်ခံဘ့ၣ်ဖဲ ပီၣ်လဲၣ် Mediterranean Sea လဲၤအိၣ်ဘူးဃီၤဝဲဒၣ်ဒီးအံၣ်စရ့လး ဖဲဖဲန့ၣ်မ့ၢ်နီၤ, အံၣ်စရ့လးအကီၢ်တၢ်ဒုး Gaza ဖဲဖဲန့ၣ် ကံလိ 30 လီၤ တမ့ၢ်ယံၤဘၣ်. ဒီးခဲခဲအံၤန့ၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢအတဘ့ၣ်န့ၣ် လဲၤဃီၤဝဲဒၣ်ဆူပီၣ်လဲၣ်ဂီၤန့ၣ်လီၤ. အအိၣ်ဝဲဒၣ်လၢပီၣ်လဲၣ် Mediterranean Sea ဒီးအတဘ့ၣ်န့ၣ် ဟးထီၣ်ဒီးလဲၤဃီၤဝဲဒၣ်ဆူပီၣ်လဲၣ်ဂီၤန့ၣ်လီၤ. ဒီးပီၣ်လဲၣ်ဂီၤန့ၣ် သမူသကိး ဘၣ်မနုၤဃိလၢအဘၣ်လဲၤလီၤလဲၣ်နီၤ, ယကဒုးနဲၣ်သုဝဲဒၣ်ဟီၣ်ခိၣ်ဂီၤတဘ့ၣ်, ဟီၣ်ခိၣ်ဂီၤတဘ့ၣ် ဂီၤပာ်ဘၣ်ကွၢ်ဝဲယၤဘၣ်ဝဲလၢဃုလၢဂၤတဘ့ၣ် ယတၢ်ဆၢထီၣ်စဲးဖိနီၤ. Okay, လၢအံၤတဘ့ၣ် မၤကဲအံၤလီၤ, မၤကဲအီၣ်ကဲလီၤနီၤ, မ့ၢ်ကဘဲးဒီးဝံသးစူၤလီၤ. ပတအိၣ်ဒီးပပျဲၢ်လၢကမၤ control န့ၢ်ပှၤတၢ်ဂီၤ background လီၢ်ခံဘၣ် ပမၤတဂၤအီၣ်တဂၤလီၤ. အဃိန့ၣ်ဝဲအံၤနီၤ, ကွၢ်ဝဲဒၣ်တၢ်ဂီၤဖဲဘ့ၣ်န့ၣ်မူသကိး. အဃိန့ၣ်ဒီး အဝဲဒၣ်အိၣ်ဝဲဒၣ်လၢပီၣ်လဲၣ် Mediterranean Sea ဒီး တဲဝဲဒၣ်ဟဲဃီၤဝဲဒၣ်ဆူ ပီၣ်လဲၣ်ဂီၤ, ပီၣ်လဲၣ်ဂီၤန့ၣ် အဝဲဒၣ် Red Sea မ့ၢ်နီၤ, Red Sea န့ၣ် တၢ်တလိၣ်အံၤ လၢညါကၠီၤမိၤၡ့ခီၣ်ပီၣ်လဲၣ်ဂီၤန့ၣ် တၢ်ဘ့ၣ်အံၤမ့ၢ်နီၤ. ဒီးမ့ၢ်အဟဲကျဲဒုးအဟးထီၣ်ဒုးအလဲၤဖဲလဲၣ်တပၤလၢယသ့ၣ်ညါဘၣ် ယကွၢ်ဖဲကျဲတဖျိဘၣ်ယနီၢ်ဆိဘၣ်. အတဲဒုးဟဲဃီၤ မ့ၢ်အဟဲပာ်တရံးဝဲလၢအံၤခီပၤဟီ, ယဆိကမိၣ်အကဘၣ်ဟဲပာ်တရံးဝဲလၢပာ်လၢပီၣ်လဲၣ်လၢခီပၤလီၤ, ကဘၣ်ဟဲဃီၤဝဲဒၣ်လၢ အဝဲဒၣ် Arabian Sea လီၤ, ကဘၣ်ဟဲဃီၤဝဲဒၣ်ဖဲ ဟဲတၢ်ကဆူးလီၤ. ဘၣ်မနုၤဃိလၢဘၣ်ဟဲဃီၤဖဲလဲၣ် လၢညါအိၣ်ဝဲဒၣ်ဖဲမ့ၢ်နီၤ, အိၣ်ဝဲပီၣ်လဲၣ် Mediterranean Sea ဖဲအံၣ်စရ့လးအိၣ်ဖဲန့ၣ်ဧါ, အံၣ်စရ့လးတၢ်ဒုးအိၣ်ဖဲအဃိအိၣ်ဖဲအဃိနီၤ, ခဲကဲအဝဲဟဲဃီၤဒီးဖဲတဘ့ၣ် လၢတၢ်ကဆူးဘ့ၣ်, ဘၣ်မနုၤဃိလဲၣ် ခဲကဲန့ၣ် မ့ၢ်တဲအီၤလၢ Middle East ဒုး အအိၣ်ကတီၤသးဆှၢဃီၤဝဲဒၣ်အသးဒုး ဘူးကဝးထီၣ်ညါနီၤ ဖဲအံၤဒီးဖဲလံ. ခီဖျိသးလၢတနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢအဝဲ Yemen နီၤ, မ့ၢ် Yemen ဟီ ယိၤဖးဝဲဒၣ်လၢ Yemen, အဃိန့ၣ်ဒီး Yemen န့ၣ် အိၣ်ဝဲဒၣ်ဖဲဖဲနီၤ, ခးဃီၤဝဲဒၣ်ကျိဖးဒိၣ် တနံၤညါအံၤနီၤ, တနံၤညါတၢ်ကစီၣ်ပာ်ဖျါဝဲဒၣ်ဖဲလၢအဝဲသ့ၣ်အိၣ် 5 သီအနံၤန့ၣ် အဝဲဒၣ်တၢ်ကဲထီၣ်အသးန့ၣ်နီၤ, အဝဲလၢ Yemen တခီပၤန့ၣ် ခးဃီၤဝဲဒၣ်ကျိဖးဒိၣ် ဆူအံၣ်စရ့လးန့ၣ်လီၤ. ဒ်သိးပတဲန့ၣ် ပှၤဒူၣ်န့ၣ် ပကိးဝဲဒၣ်လၢ ပှၤဖီၣ်တၢ်စုတၢ်ဝဲၤ Houthi, Houthi တဖုန့ၣ်မ့ၢ်နီၤ, အိၣ်ဝဲဒၣ်ဖဲဖဲအံၤ တမ့ၢ် Putin ဘၣ်, တမ့ၢ်လၢ Russia ကီၢ်ခိၣ်ဘၣ်, Houthi ဖဲဖဲတဖုန့ၣ် အဝဲဖီၣ်တၢ်စုတၢ်ဝဲၤန့ၣ် အဝဲဒၣ် ဒ်သိးပတဲန့ၣ်မ့ၢ် တဝဲဒၣ်သး ready ဒီးသးကမၤဝဲဒၣ်တၢ်ဒုး လၢအကခးလီၤတၢ်ဆူအံၣ်စရ့လး မ့ၢ်တပတုာ်ဝဲဒၣ် တၢ်ခးလီၤတၢ်ဆူ Gaza ဘၣ်န့ၣ်လီၤ. ဟ့ၣ်ဝဲဒၣ်တၢ်ဆၢကတီၢ်ယၢ်ခီယၢ်ခီန့ၣ် တုၤဖဲ Friday ယါအံၤ တနံၤညါ မုၢ်အိၣ်ဘှံးဟါဃီဒီးလံဒီးနီၤ, အဃိန့ၣ်လၢန့ၣ်ခီပၤ မုၢ်ဟးထီၣ်နီၢ်ကၢ်လံဒီး အဃိန့ၣ်ဒီးဘၣ်ဒီးတပ့ၢ်လၢၤဘၣ်, တၢ်မုၢ်ခးအသးဝဲတကဲလၢၤဘၣ်လံ, ဒီးခးဃီၤဝဲဒၣ်နီၤ, Yemen အိၣ်လၢခးဃီၤဝဲဒၣ် ဘီယူၤလဲၣ် sorry, ခးဃီၤဝဲဒၣ် missile ကျိဖးဒိၣ်ဆူ အံၣ်စရ့လးအိၣ်ဝဲဒၣ်ဖဲဖဲန့ၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ်နီၤ ကဘၣ်လဲၤခီဖျိဝဲဒၣ် Saudi နီၤ, တချုးလၢလဲၤတုၤလၢအံၣ်စရ့လးဘၣ်န့ၣ် ကဘၣ်လဲၤခီဖျိဝဲဒၣ် Saudi ဒီးကဘၣ်လဲၤခီဖျိဝဲဒၣ် Jordan ဝံၤမးဒီးကနုာ်လီၤဝဲဒၣ်ဆူအံၣ်စရ့လးအကီၢ်ပူၤလီၤ. ဒီးဘၣ်ဆၣ်သနာ်က့ဒီး Saudi နာ်က့န့ၣ် တကဘုးယံာ်ဘၣ်နီၤ, ကွၢ်ဃီၤလၢကျိဖးဒိၣ်ဆံၣ်ဃီၤယူၤဃီၤဝဲဒၣ်ကပာ်ဃီၤဝဲဒၣ်မူခိၣ်န့ၣ် တချုးတုၤလီၤလၢအံၣ်စရ့လးဘၣ်န့ၣ် Saudi မၤပိၢ်ဖးဝဲဒၣ်ဆိလၢတၢ်ဘၢၣ်စၢၤမ့ၢ်နီၤ. အဃိန့ၣ်မ့ၢ်တၢ်လၢအဂ့ၤလီၤ. ဒီးတၢ်ဂ့ၤကဲန့ၣ်အဃိန့ၣ်မ့ၢ်နီၤ, ဒီးတၢ်ဂ့ၤကဲန့ၣ်အဃိန့ၣ် အမဲရကၤကဘီယူၤ sorry အမဲရကၤကဘီထံတဘ့ၣ်လၢ ပကိးဝဲဒၣ် USS အဝဲတီကဘီယူၤ တီသုး တီမဒုမတၤကျါန့ၣ် လဲၤဃီၤဝဲဒၣ်ဆူ ကဘၣ်ဟဲဃီၤဆှၢဃီၤဝဲဒၣ်ဖဲ Red Sea န့ၣ်လီၤ. ဒ်သိးပတဲမ့ၢ် နီၢ်ဒိၣ်နီၢ်ထီဘလးတီၤဒီး လဲၤမ့ၢ်ဘူးဃီၤစဲးဒီး ဘၣ်သ့ၣ်သ့ၣ်ပှၤကွၢ်ကၠိဒီးပှၤကပျံၤစဲးမ့ၢ်ဧါ, အဃိန့ၣ်တမ့ၢ်ကီးကလဲၤလၢကမၤတၢ်ဒုးဘၣ်, လဲၤပျးလိာ်သးဒီး ယအိၣ်ဖဲဖဲအံၤမ့ၢ်ဧါ, ပှၤမ့ၢ်ပျံၤဒီးပှၤတဟူးထီၣ်ဘၣ်, ပှၤမ့ၢ်ဟူးထီၣ်ဒီးအဝဲန့ၣ်ဟူးထီၣ်ကလီၤအုးပိၢ်စၢ်က့န့ၣ်မ့ၢ်နီၤ, အဃိန့ၣ်ဒီးအဝဲ ပတဲကလဲၣ် အဃိန့ၣ်ဒီး မ့ၢ်တၢ်ဂ့ၤတခါလၢ ဆိကမိၣ်သးလၢပကွၢ်တၢ်ဂီၤဟီၣ်ခိၣ်ဝဲဘ့ၣ်ပယၤဘၣ်ဝဲလံနီၤ, ဝဲကျိဖးဒိၣ်ဟးထီၣ်ဖဲလဲၤဃီၤလၢဒုး တချုးလၢတုၤဃီၤဝဲန့ၣ် အဝဲဒၣ် Saudi ခးပိၢ်ဖးဆိဝဲဒၣ်န့ၣ်လီၤ. Saudi မ့ၢ်တခးပိၢ်ဖးဒီး Jordan ကဘၣ်ခးပိၢ်ဖးလီၤ. ဒီးဒ်သိးပတဲန့ၣ် Jordan န့ၣ် ပျံၤတၢ်ရၣ်ခဲခဲန့ၣ်နီၤ, တဲဝဲဒၣ်လၢ Yemen ဒီးကခးဃီၤဒၣ်လၢ Syria ဒီးကခးဃီၤဒၣ်လၢ Iran ဒီးကခးဃီၤဒၣ်ဝဲအိၣ်တၢ်ဘၢၣ်စၢၤအံၤ Syria န့ၣ်မ့ၢ်ခးဃီၤဘၣ်ဟဲခီဖျိအကီၢ်ယဲလီၤ. အဃိန့ၣ် ကပျံၤတၢ်ယဲဒီး ဃ့ဝဲဒၣ် America Patriot နီၤ air defense ကျိဒီသဒၢမူကပိာ်လိၤသ့ၣ်တဖၣ်န့ၣ်လၢ ကဟဲဒီသဒၢစ့ၢ်ကီးအီၤန့ၣ်လီၤ. ဒ်သိးန့ၣ်ပတဲန့ၣ်မ့ၢ်နီၤ န့ၣ်တခါ, ဒီးလၢတၢ်ကဲန့ၣ်အဃိန့ၣ် အမဲရကၤကဘၣ်ဆှၢဃီၤဒီးဝဲဒၣ် သုးကဘီထံခါန့ၣ် လဲၤဃီၤဝဲဒၣ်ဆူ ပီၣ်လဲၣ်ဂီၤန့ၣ်လီၤ. န့ၣ်တခါဘျီဒ်န့ၣ် တဲဝဲဒၣ် ခီဖျိသးလၢ Saudi န့ၣ် အဝဲခးဃီၤဝဲဒၣ် နမ့ၢ်ဘၣ် Yemen ခးဃီၤဝဲဒၣ်ကျိဖးဒိၣ်လၢ Saudi န့ၣ် အဝဲခးပိၢ်ဖးဆိမ့ၢ်နီၤ. ဘၣ်မနုၤလဲၣ် တၢ်လၢ Saudi န့ၣ် အဝဲဒၣ် အမဲရကၤ စုကဝဲၤသ့ၣ်တဖၣ်န့ၣ် လဲၤဆီလီၤပာ်လၢအကီၢ်ဒံးအိၣ်ဝဲဒၣ်နီၤ. လၢအပူၤကွံာ်န့ၣ် Saudi န့ၣ် အဝဲမၤသကိးတၢ်ဒီး အမဲရကၤန့ၣ် မ့ၢ်ဝဲတဲ ဒီသိၣ်ဒီမှံၤဖးဂ့ၤလီၤ. ဒ်သိးပတဲန့ၣ် လၢအပူၤကွံာ်န့ၣ် အမဲရကၤန့ၣ် ဖးစထြီညါနီၤ. ဒီးအဝဲဒၣ် Saudi န့ၣ် Saudi Arabia န့ၣ်မ့ၢ်နီၤ ဘၣ်ဆၢသၢအီၣ်ဝဲဒၣ်အမဲရကၤလၢတၢ်ခဲလၢာ်အပူၤလီၤ. ဘၣ်ဆၣ်န့ၣ် ခဲခဲန့ၣ် Saudi န့ၣ် ပကတဲလဲၣ် အလဲၤထီၣ်လဲၤထီဖးရၤဒီး ကဲဒိၣ်ကဲထီရၤမးနီၤ. မ့ၢ်သ့န့ၣ် ကကဲဒိၣ်န့ၢ်အမဲရကၤလီၤ. ဘၣ်မနုၤအဃိလဲၣ် တၢ်ထူးတၢ်တီၤဟးထီၣ်လၢအကီၢ်ပူၤက့ သိချါမနုၤမတၤနီၤ အိၣ်ဒီးတၢ်မျၢ်ပလဲတၢ်ခဲလၢာ်ခဲဆ့န့ၣ် ကွၢ်အကီၢ်န့ၣ်မ့ၢ်နီၤ ကဲဒိၣ်ကဲထီရၤမး Saudi ဒူၣ်န့ၣ် နာ်က့ဒီးအဝဲဒၣ် လၢလီၢ်ခံဒီးတုၤလၢခဲခဲန့ၣ် မၤသးလၢအဝဲ အတၢ်ရ့လိာ်သးဒီးအမဲရကၤန့ၣ် လီၤစှၤက့ ဘျီအဝဲက့ၤဃၣ်အခိၣ်အါဝဲဒၣ်လၢ Russia ဒ်သိးပတဲန့ၣ် အမဲရကၤဃ့ဝဲဒၣ်လၢတ့အါထီၣ်သိ ခီဖျိသးလၢတၢ်ဒုးတၢ်ယၤလၢ Ukraine Russia အဃိန့ၣ် စံးဘှီယဘၣ်ဒိသိပှ့ၤထီၣ် နုာ်မနုၤန့ၣ် အဝဲသ့ၣ်ဂဲၤလိာ်ကွဲလိာ်သး ထံရူၢ်ကီၢ်သဲးဂဲၤလိာ်ကွဲလိာ်သးတၢ်ဒုးတၢ်ယၤန့ၣ် ဒီးဖဲန့ၣ် Saudi တကနၣ်ဃုာ်အမဲရကၤလၢၤဘၣ် အဝဲပှၤတဲ ပှၤမၢတ့အါထီၣ်သိ အဝဲထုးလီၤစှၤသိတၢ်နီၤ အဝဲလဲၤမ့ၢ်တဲလဲၤ support တၢ်လၢ Russia တခီပၤ ကန့ၣ်မ့ၢ်နီၤ အဝဲကွၢ် benefit က့ၤအိၣ်လၢန့ၣ်တပၤ အဖီခိၣ်န့ၣ်ဒီးအဝဲဒၣ် ဘၣ်ဆၣ်သနာ်က့န့ၣ် အဝဲဒၣ် Saudi န့ၣ် လိၣ်တခါလၢ အဝဲဒၣ်အစုဘၣ်ဃးလၢပကတဲလဲၣ် အဝဲ defense ဘၣ်ဃးဝဲဒၣ်လၢသုးလၢသံၣ် တၢ်ဂၢၢ်တၢ်ကျၢၤတခီပၤန့ၣ် တ strong ဘၣ်. အဃိန့ၣ် အဘၣ်ဆၢသၢအီၣ်ဝဲဒံးဒၣ်အမဲရကၤလီၤ. ဒီးအဝဲအကီၢ်ပူၤန့ၣ် ဒ်သိးပတဲန့ၣ် အမဲရကၤ defense အိၣ်ဆီလီၤပာ်သးကနၤဒီး အဝဲဒၣ်အသုးတနီၤ အဝဲဒၣ်ဒ်သိးလၢ အဒုၣ်အဒါသ့ၣ်တဖၣ်န့ၣ် တရှဲတလဲဒံးဘၣ်အဖီခိၣ်န့ၣ်ဒီး အဝဲ မ့ၢ်တဲန့ၣ်ဒီး အဝဲ အမၤကီဝဲဒၣ် တဲလဲၣ် အ protection န့ၣ်လၢအဝဲအမဲရကၤဒ်လီၤမ့ၢ်နီၤ. အဃိဒၣ်န့ၣ်ဒီး တၢ်န့ၣ်မ့ၢ်တၢ်ဂ့ၤတခါလီၤနီၤ အဝဲခးပိၢ်ဖးဆိဝဲဒၣ်ဒီး အဝဲဒၣ်တလဲၤတုၤလီၤဝဲဒၣ်လၢ အဝဲဒၣ် အံၣ်စရ့လးကီၢ်ဘၣ်န့ၣ်လီၤ. ဒ်သိးပတဲန့ၣ် တမ့ၢ်တၢ်ညီဘၣ် နအိၣ်လၢန့ၣ် နကခးဃီၤလဲၤကပာ်ဝဲဒၣ်ပှၤကီၢ်တဘ့ၣ်ဘ့ၣ်ညါဒုး အဝဲဒၣ်ဘၣ်မနုၤဃိလဲၣ် တၢ် Saudi နာ်က့ဒီး အမူကပိာ်လိၤဒၣ် တၢ်ဘၣ်ယိၣ်အိၣ်က့ နမၤက့န့ၣ်နီၤ ပှၤတခးနၤတၢ်ဘၣ်နာ်က့ဒီး နမၤက့န့ၣ်တသ့ယဲဘၣ် မ့ၢ်ဧါ အဃိန့ၣ်ဒီး ဟဲယူၤကပာ်ယမူကပိာ်လိၤဒုး အဝဲန့ၣ်ဒုး ကမၤတၢ်သိၣ်တၢ်သီ အဃိန့ၣ် ယအိၣ်ဝဲဒၣ်တၢ်ခွဲးတၢ်ယာ်လၢယခးလီၤတဲာ်နတၢ်လီၤ နတခးယၤဘၣ်နာ်က့မ့ၢ်ဧါ Yemen ကတဲဝဲဒၣ်လၢယတခးနၤ ယခးလၢအံၣ်စရ့လး မ့ၢ်ဧါ ဘၣ်လီၤနဘၣ်လဲၤခးလီၤတဲာ်အံၤဒၣ်မ့ၢ်ဧါ နာ်က့ဒီး နကျိဖးဒိၣ်လဲၤယူၤလၢပှၤမူကပိာ်လိၤမ့ၢ်ဧါ ပအိၣ်ဒီးတၢ်ခွဲးတၢ်ယာ်လၢပှၤခးလီၤတဲာ်စ့ၢ်ကီးမ့ၢ်ဧါ ပတဲလဲၣ် နကျိဖးဒိၣ်လီၤန့ၣ် ဘျါအ့ၣ်မ့ၢ်တမၤတၢ် ဘၣ်လီၤတဲာ်ဖုလၢပှၤကီၢ်ဝဲ အဝဲန့ၣ် ပြဿနာ ဒီးသီတခါလီၤ. အဃိန့ၣ်ဒီးတဂၤဂၤလၢမၤဝဲဒၣ်ဃံးဃီၣ်ဒီၣ်လီၤမ့ၢ်နီၤ အန့ၣ်တခါဒီးတကးဒံးဘၣ်န့ၣ် တဲဝဲဒၣ်တနံၤညါအံၤစ့ၢ်ကီး အအံၤနကထံၣ်ဝဲဒၣ်တၢ်ဂီၤမူလၢတခါအံၤဝဲအံၤ နကွၢ်စီ ပဆိကမိၣ်လၢနၢ်ကိၢ်လံယူၤနီၤ နကွၢ်ပဆိကမိၣ်သးလၢနၢ်ကိၢ်လံယူၤ အတမ့ၢ်ဘၣ်အံၤ လၢအံၣ်စရ့လးဒီးအဝဲဒၣ် Hamas န့ၣ် ခးလိာ်သးတပှၢ်လီၤနီၤ ဒီးမုၢ်နၤနၤဒီးမုၢ်ဆါဆါ မုၢ်နၤဃီနမၤသးကျိဆံၣ်အီၤဒုး နကွၢ်အဖျါ မုၢ်ဆါခီအီၤဒုးကျိယူၤအီၤ နကွၢ်အဖျါရှဲဘၣ်မ့ၢ်နီၤ အအံၤဝဲဒၣ်ဒိပာ်ဝဲဒၣ်လၢမုၢ်ဆါခီအဂီၢ် ဒီး နကွၢ်ဟဲဃီၤဝဲဒၣ်တဖျၢၣ် တဖျၢၣ် တဖျၢၣ်န့ၣ် အဝဲဒၣ်အမဲရကၤ sorry အံၣ်စရ့လး Iron Dome မ့ၢ်နီၤ အ defense န့ၣ် ခးပိၢ်ဖးဝဲဒီး ဟဲတဖျၢၣ်ခးပိၢ်ဖး နာ်က့ဒီးဟဲတၢ်တဖျၢၣ်ဖျၢၣ်လၢအကယၤယၤလၢအကထိထိ န defense နာ်က့မၤတပ့ၢ်ဘၣ်နီၤ အဃိန့ၣ် ယံာ်ယံာ်လီၤတၢ်ဘၣ်ယိၣ်အိၣ်က့ၤ ကလီၤတဲာ်ဘၣ်ဖုးမ့ၢ်ဧါ နာ်က့န့ၣ် အံၣ်စရ့လး Iron Dome န့ၣ်ဖးဂ့ၤညါ ဘၣ်ဆၣ်သနာ်က့ဒီးပတဲန့ၣ် တဲဝဲဒၣ်ဒ်အံၤ Hamas တခီပၤန့ၣ် အဝဲခးဃီၤဒၣ်လၢပီၣ်လဲၣ်ဒီးခးဝဲဒၣ်ကျိဖးဒိၣ်မ့ၢ်နီၤ ခးကၠိဃီၤတၢ်ဆူအံၣ်စရ့လးကီၢ်န့ၣ် ကွၢ်မ့ၢ်ခးတပှၢ်လီၤလၢန့ၣ်န့ၣ် Iron Dome နာ်က့န့ၣ် ခးပိၢ်ဖး ဖြူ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  နကွၢ်ဂ့ၤက့ၤန့ၣ် လီၤဆီဒီးပှၤမၤ firework ဘၣ် နကွၢ်စ့ၢ်ဝဲန့ၣ် နာ်က့ဒီး တၢ်အံၤတမ့ၢ်တၢ်လီၤနံၤဘၣ် ယတဲတၢ်မိၢ်တၢ်နံၤထီၣ်ယၤနီၤ အဝဲအလီၤနံၤဘၣ်ကယၤ အလီၤဝဲပှၤကလိာ်ကွဲ တၢ်ခးလီၤက့ၤသးတဘၢၣ်ဘၢၣ်လီၤမၤကဲလဲၣ် ဒီးဖဲဖဲန့ၣ် တဲဝဲဒၣ် sorry တမ့ၢ် Iran ဘၣ် အဝဲ Hamas နီၤ Hamas န့ၣ် ခးဃီၤဝဲဒၣ် missile ကျိဖးဒိၣ်လၢအကီၢ်ပူၤဒီးခးဝဲဒၣ်ဆူအံၣ်စရ့လး ဒီးအဝဲဒၣ် တဲဝဲဒၣ်ကျိဖးဒိၣ်တဖျၢၣ်န့ၣ် အတၢ်ပှ့ၤတဒိၣ်ဘၣ် တဲဝဲဒၣ် အတၢ်အဲၣ်ဒိးစံးတၢ်န့ၣ် Hamas န့ၣ် အဝဲ အတၢ်စုတၢ်ဝဲၤန့ၣ် အပှ့ၤကလုာ်န့ၣ် လၢာ်စှၤန့ၢ်ဝဲဒၣ်လၢ အဝဲဒၣ်အံၣ်စရ့လးဒံး ဘၣ်မနုၤဃိလဲၣ် Hamas ခးဃီၤဝဲဒၣ်အကျိဖးဒိၣ်ခဲအံၤတဖျၢၣ်န့ၣ် အတၢ် တဖျၢၣ်န့ၣ် အပှ့ၤလီၤလၢဝဲဒၣ်အမဲရကၤ dollar န့ၣ် သၢကလးဘျဲၣ်လီၤနီၤ. အန့ၣ်တဲဝဲလၢအပှ့ၤဘၣ်ဒံး အဝဲဒၣ်ကျိတဖျၢၣ်န့ၣ် လဲၤခးမး သူထီၣ်သၣ်ထီၣ်မ့ၢ်ဧါ. မ့မ့ၢ်လၢအဝဲဒၣ်အံၣ်စရ့လးအ Iron Dome ခီဒုန့ၣ် အဝဲမ့ၢ်ခးပိၢ်ဖးတၢ်တထံၣ် အဝဲတထံၣ်န့ၣ် သူဝဲဒၣ်က့န့ၣ် လဲၤဝဲဒၣ် အမဲရကၤ dollar ယဲၢ်ကလးဘျဲၣ်. အဃိန့ၣ်ဒီး မ့ၢ်တဲန့ၣ်ဒီး အဝဲဘူးကအိၣ်ဒီးဒိၣ်န့ၢ်ဒံးဝဲဒၣ် Hamas အကျိချံတဝးညါ. ဒီးဒ်သိးပတဲန့ၣ်မ့ၢ်နီၤ Iron Dome ဂ့ၤဖဲလဲၣ်ဂ့ၤဒုး အဝဲဒၣ် ခးတထံၣ်ယဲၢ်ကလးဘျဲၣ် ခးတထံၣ်ယဲၢ်ကလးဘျဲၣ်ထီၣ် အထံၣ် အအါယဲၢ်ထံၣ်လၢအကယၤလၢအကထိလၢအကလးလၢအသီပှဲၤဘျီဒုး ယဆိကမိၣ်သးလၢလၢာ်စ့ဖးရၤလံ. အဝဲန့ၣ်ဒီးကကဲထီၣ်ဝဲဒၣ်တၢ်ဖှီၣ်အခီၣ်ထံး အဝဲဒၣ်တခါယဲၢ်လီၤနီၤ လၢအံၣ်စရ့လးအဂီၢ်န့ၣ် ဒီးအံၣ်စရ့လးန့ၣ် ခဲအံၤန့ၣ် သူစ့ၢ်ကီးဝဲဒၣ်အမဲရကၤတၢ်စုတၢ်ဝဲၤလၢဆှၢလီၤန့ၢ်အီၤ တၢ်လၢတၢ်ဒုးဒ်သိးယတဲလီၤ နဒုးအသီစှၤန့ၣ် ကိးညါဒံး နဒုးအသီအလီၢ်နဖီလီၤ. တၢ်လၢာ်စ့လဲၤလဲၤလီၤ ကျိချံဖျၢၣ်န့ၣ် လၢကလးလၢကလီၢ်လဲၤလဲၤလီၤ. အဝဲန့ၣ်တခါလၢပဘၣ်သ့ၣ်ညါ ဒီးတကးဒံးဘၣ်နီၤ အဝဲန့ၣ် ယတဲကဲတခါန့ၣ်လၢအဝဲ မဟါတနံၤလီၤ အဝဲသ့ၣ်ခးလိာ်သးလၢ ခးကၠိဃီၤလိာ်သးလၢကျိဖးဒိၣ်မ့ၢ်နီၤ. မ့ၢ်လဲၣ်န့ၣ် ကထံၣ်ဝဲဒၣ်ပှဲၤမဲာ်ပှဲၤနါလၢအံၣ်စရ့လးသုးဒူၣ်အံၤနီၤ သုးခိၣ်သုးနၢ်သ့ၣ်တဖၣ်န့ၣ်န့ၣ် ဟူးဂဲၤဝဲဒၣ်ဆူၣ်မး ဘၣ်မနုၤဃိလဲၣ် တၢ်ကလုၢ်ဟဲလီၤဝဲဒၣ်လၢ ထံရူၢ်ကီၢ်သဲးခိၣ်နၢ် လၢအမ့ၢ်ကီၢ်ခိၣ်မ့ၢ်ဂ့ၤမ့ၢ်ယၤ ဟ့ၣ်လီၤတၢ်ကလုၢ်လၢ no ceasefire, no peace နီၤ တပတုာ်ဘၣ် တအိၣ်ပတုာ်ဘၣ်နီၤ ကခးဝဲဒၣ်န့ၣ်လီၤ. ဒ်သိးမနုၤလၢအဝဲသ့ၣ်တၢ်ရဲၣ်တၢ်ကျဲၤအဃိန့ၣ် ခဲကဲပှၤကျဲၤတန့ၢ်ဘၣ် internet breaking နီၤ အမဲရကၤပျဲလီၤဝဲဒၣ်အခၢၣ်စးလဲၤလီၤဟဲက့ၤခီလီၤလီၤလီၤနီၤ ဟဲက့ၤကၠီၤဘၣ်တၢ်ဘျုးတၢ်ဖှိၣ်နီတမံၤဘၣ် လဲၤတဲနာ်က့တန့ၢ်ဘၣ် internet breaking လဲၤလီၤတဝီညါအံၤသၢဝီတဝီ ဒီးလဲၤဝဲဒၣ်န့ၣ် မ့ၢ်တဲန့ၣ်လဲၤန့ၣ် တမ့ၢ်လၢ order ဘၣ် ဘၣ်မနုၤဃိလၢန order တသ့ဘၣ် ဘၣ်တဲညီဝဲဒၣ်လၢ အံၣ်စရ့လးဧၢ ပတုာ်တၢ်ခး ပတုာ်တၢ်ဒုး မ့ၢ်ဧါ တဝီညါအံၤလၢပှၤကလဲၤမၤစၢၤဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်လၢ Gaza ပူၤခဲအံၤခံ လၢပှၤကထုးထီၣ်က့ၤဝဲဒၣ်ပှၤ အဝဲဒၣ် ပှၤဖီၣ်န့ၢ်အီၤသ့ၣ်တဖၣ်န့ၣ်ယါ ဒီးတမ့ၢ်လၢ order ဘၣ် ဘၣ်ဆၣ်သနာ်က့န့ၣ် လၢအပူၤကွံာ်အဝဲသ့ၣ်တဟ့ၣ်ဂံၢ်ဘါဘၣ် မ့ၢ်ဃိလဲၣ် တၢ်ပတုာ်တၢ်ခးတသီမ့ၢ်ဂ့ၤ ခံသီမ့ၢ်ဂ့ၤန့ၣ် အကကဲထီၣ်ဝဲဒၣ် တၢ်ဘျုးတၢ်ဖှိၣ်န့ၣ်လၢ အဝဲဒၣ် Hamas အဂီၢ် ဒီးအံၣ်စရ့လးန့ၣ် တတူၢ်လိာ်ဝဲဘၣ်တုၤလၢခဲခဲ ဘၣ်မနုၤဃိလဲၣ် တၢ်ပတုာ်တၢ်ခးတစိၢ်တလီၢ်မ့ၢ်ဂ့ၤ တၢ်ပတုာ်တၢ်ခးဖးယံၤဖးထီမ့ၢ်ဂ့ၤန့ၣ် မ့ၢ်ဝဲဒၣ် အကဲဝဲဒၣ်နလဲၣ်မၠီၣ်တခါလီၤ. မ့ၢ်ဝဲဒၣ် နလဲၣ်မၠီၣ်တခါလီၤ ဒီးအဂၤတမံၤန့ၣ် အံၣ်စရ့လးန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်အကံၢ်အစီ လၢဟီၣ်ခိၣ်ဒီတဖျၢၣ်လၢခဲကဒုးတကဒုးလီၤ. ဘၣ်မနုၤဃိလဲၣ် ဖီၣ်တၢ်ဝဲမ့ၢ်ယၤခံကယၤဘျဲၣ်န့ၣ် နကလဲၤထုးထီၣ်ပၠးသု အဲၣ်ဒိးမၤပၠးဝဲဒၣ်ဒ်သိးလၢ ပှၤကထံၣ်ဝဲဒၣ်လၢ နမၤပူၤဖျဲးဝဲဒၣ်ပှၤလၢတၢ်ဖီၣ်န့ၢ်အီၤခံကယၤဘျဲၣ်န့ၣ် တမ့ၢ်ဝဲဒၣ်ကျဲလၢနဘၣ် ceasefire ဘၣ်. ဒ်သိးပတဲန့ၣ် နမ့ၢ်ပတုာ်တစိၢ်တလီၢ်န့ၣ် အမ့ၢ်တၢ်လၢရ့ဒိၣ်ဘၣ်ဆၣ်န့ၣ် အံၣ်စရ့လးတၢ်ထံၣ်အီၤတမ့ၢ်ယဲန့ၣ်မး ထံၣ်ဝဲဒၣ်လၢနမ့ၢ်မၤဒ်န့ၣ် အကဲဝဲဒၣ်ဒ်သိးလၢနဟ့ၣ်အတၢ်အရှူလီၤ. အဃိန့ၣ် ယကထုးထီၣ်က့ၤဝဲဒၣ်ပှၤခံကယၤဘျဲၣ်န့ၣ် တမ့ၢ်ဝဲဒၣ်လၢတၢ်ပာ် တမ့ၢ်ဝဲဒၣ်လၢတၢ်ပတုာ်တၢ်ခးဘၣ်. ကမ့ၢ်ဝဲဒၣ်တၢ်လၢအံၣ်စရ့လးအသုးကလၢၤဝဲနုာ်လီၤလၢကစၢ် ကမၤရှဲဝဲဒၣ် Hamas လၢအပၠး ကဟဲက့ၤထုးထီၣ်ဝဲဒၣ်ပှၤလၢ တၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် လၢအနီၢ်ကစၢ်ဒၣ်ဝဲန့ၣ်လီၤ. အဝဲန့ၣ်အဲၣ်ဒိးပာ်ဖျါထီၣ်စ့ၢ်ကီးဝဲဒၣ် အကံၢ်အစီအစိကမီၤလၢပှၤဟီၣ်ခိၣ်ဖိ ပှၤဟီၣ်ခိၣ်ခဲခဲဒီတဘ့ၣ်ကထံၣ်ဘၣ်မ့ၢ်နီၤ. ဒီးထံၣ်အဝဲဖျဲဝဲဒၣ်ကဲန့ၣ် ဒီးလဲၤဝဲဒၣ်ကဲန့ၣ် ဒီးမၤဝဲဒၣ်ကဲန့ၣ် တၢ်နီၢ်ကီၢ်ခဲန့ၣ် ဟီၣ်ခိၣ်ဒီဖျၢၣ်န့ၣ် ကွၢ်ဝဲဒၣ်အံၣ်စရ့လးန့ၣ် ကဲထီၣ်ဝဲဒၣ်လၢပလူၤသၣ်သမါနီၤ ကဲထီၣ်ဝဲလၢပှၤမၤသံတၢ် ဘၣ်မနုၤအဃိလဲၣ် တၢ်ဒုးအသီပူၤဝဲဒီးပှၤသံ ခဲခဲန့ၣ် ထီၣ်ဘးဝဲဒၣ် 9500 ဆူ 700 ဃၣ်ဃၣ်လံနီၤ မ့ၢ်တဲန့ၣ် ကတုၤလၢအကလးန့ၣ် အိၣ်က့ၤလၢအဆံလီၤ. အဃိသတးန့ၣ်ဒီး အဝဲဒီးဘၣ်ဒိန့ၣ် သၢကလးလးလွံၢ်ကလးလးလံ လၢ Gaza တဘ့ၣ်န့ၣ်အပူၤလီၤမ့ၢ်နီၤ ပတဲန့ၣ်န့ၣ် အဃိန့ၣ်ဒီး အဝဲန့ၣ်န့ၣ်ဒီး ဒ်သိးန့ၣ် ထံကီၢ်အါဘ့ၣ်ဒီးကွၢ်ဝဲဒၣ်တၢ်တခါအံၤဒ်သိးပတဲန့ၣ် ပှၤထံဖိကီၢ်ဖိသံဝဲဒၣ်လၢ အကထိဒီး န Hamas အခိၣ်အနၢ်သံဝဲဒၣ်အဂၤ 10 တလီၤ နတဲ 10 20 ဒီးဒ်သိးလၢအပျဲၢ်ဖိပျဲၢ်လံၤန့ၣ် အကထိမးတအိၣ်ဒံးဘၣ်န့ၣ် အတၢ်လီၤသးယဲၢ်မ့ၢ်ဧါ. အဃိန့ၣ်ဒီး တၢ်သံကွၢ်အိၣ်ထီၣ်ဝဲဒၣ်လၢဟီၣ်ခိၣ်ချၢဒီတဖျၢၣ် အဝဲန့ၣ်မ့ၢ်နီၤ အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ကဲန့ၣ်နီၤ. အဃိန့ၣ် ဒ်သိးယတဲန့ၣ် နမ့ၢ်ကနၣ်လၢဟီၣ်ခိၣ်တၢ်ကစီၣ် နက့ၤထိၣ်လၢတၢ်ကွဲးသး အဝဲတလိၤလီၤသးအါဘၣ်အဃိန့ၣ်ဒီး နမ့ၢ်တွဲအီၤန့ၣ် အဝဲ နတၢ်ထံၣ်တလီၤပလိာ်ဘၣ်. အဃိန့ၣ် ပမ့ၢ်ကနၣ်တၢ်ကစီၣ်ဒီး တၢ်ကစီၣ်တဲဝဲဒၣ်ကဲန့ၣ်လီၤ. ဒီးပမ့ၢ်ကွၢ်လၢတၢ်ကွဲးသးအီၤဒ်သိးပတဲန့ၣ်မ့ၢ်နီၤ အံၣ်စရ့လးဒုး အဝဲဒၣ်ကဘၣ်မၤလီၤကနၢၤတၢ်ဒုးလၢမနုၤမတၤယါနီၤ. အဃိန့ၣ်ဒီး ပကအိၣ်ခိးကွၢ်သ့နီၤ. နာ်က့ခဲအံၤဒီး ခဲကဲဒုးလိာ်သးတခူၣ်လိာ်သးအဖၢမုၢ် ကရၣ်မ့ၢ်နီၤ. အံၣ်စရ့လးဝဲနုာ်လီၤလၢ Gaza ပူၤန့ၣ် သ့တၢ်လီၢ်သၢတီၤန့ၣ် ပံာ်တံၢ်ဃာ်ဝဲဒၣ် ဝးဝးလံနီၤ. ပံာ်တံၢ်ဃာ်ဝဲဒၣ်ဝးဝးလံ ဒီး ဒ်သိးပတဲန့ၣ်မ့ၢ်နီၤ ဒ်သိးလၢတၢ်ကဲထီၣ်အသးလၢ ပှၤသံအါလၢပှၤထံဖိကီၢ်ဖိပှၤသဝီဖိန့ၣ် နီၣ်ဂံၢ်တၢန့ၣ် ပဘၣ်သ့ၣ်ညါတခါအံၤ ကွၢ်ဝဲဒၣ်ဖဲမဟါကအုတနံၤ ယတဲဝဲဒၣ် အဝဲခိၣ်နၢ်တဂၤတဲလီၤတၢ်မ့ၢ်နီၤ. အဃိန့ၣ် ပှၤမူးစလ့ၣ်ဖိဧါ ပှၤ Palestine ပှၤမနုၤမတၤမ့ၢ်ဧါ နခွဲးတဘၣ်ဘၣ်ခဲခဲန့ၣ် အဝဲမ့ၢ်သဝီဖိဧါ လၢအကျါနတဲဘၣ်အံၤ Hamas ဘၣ်တမ့ၢ်နသ့ၣ်ညါ ဘၣ်မနုၤအဃိလဲၣ် တဝဲဒ်သိးယတဲန့ၣ် Hamas တကးသုးကူသုးကးဘၣ် အတဖျီၣ်ခိၣ်ဖျီၣ်ဘၣ် အဃိန့ၣ်ဒီး နတသ့ၣ်ညါဘၣ်နီၤ. လိာ်လဲသးဒ်သိးပှၤထံဖိကီၢ်ဖိလီၤ အဃိန့ၣ် နတကျၢၤဘၣ်မ့ၢ်နီၤ. အအံၤလၢအကျါန့ၣ် Hamas အခိၣ်အသုးပာ်မ့ၢ်အပျဲၢ်ပာ်တမ့ၢ်နကျၢၤမ့ၢ်ဧါ ဒီဒူၣ်ဒီထၢဖဲ လၢအဆံဝဲဒၣ်အဝဲအခိၣ်အနၢ်တဲလီၤတၢ်မ့ၢ်နီၤ. အဃိန့ၣ် မ့ၢ်ဝဲဒၣ်တၢ်ဂ့ၢ်တကီကီတခါလၢ အဝဲ ပကတဲလဲၣ် အယီသးကဲန့ၣ်အဃိန့ၣ်ဒီး အံၣ်စရ့လးန့ၣ် ဒုးတၢ်တဘျီဖဲန့ၣ် ပှဲၤတသ့ဘၣ်. နတသ့ၣ်ညါပှၤတဂၤအံၤ Hamas ပှၤတဂၤအံၤမ့ၢ် မူးစလ့ၣ်ယိယိဖိဧါ မ့ၢ်ယၤ နတသ့ၣ်ညါဘၣ်အဃိဒီး တခါလီၤဒီးဘၣ်ဝဲဒိၣ်ဒိၣ်ထီထီန့ၣ် တခါမ့ၢ်နီၤ. ဒီးအဝဲတခါန့ၣ် အဝဲတခါန့ၣ် တချုးလၢအံၣ်စရ့လးအကခးလီၤတၢ်တဘျီလၢ်လၢ်န့ၣ် အဝဲဟ့ၣ်ဆိဝဲဒၣ် warning ဒီး အဝဲပကတဲလဲၣ် လဲၤဖှံလီၤဝဲဒၣ်လံာ်က့သ့ၣ်တဖၣ်အံၤ အဝဲနကထံၣ်ဝဲဒၣ်လံာ်က့တခါ အိၣ်လၢမတၤဒုးကျိးခါလၢကီၢ်လၤသူဝဲသ့ၣ်ညါဖးတဘၣ်ဘၣ်. နကဲတၢ်ကစီၣ်တဲဝဲဒၣ်က့မ့ၢ်နီၤ ဖဲနကထံၣ်ဝဲဒၣ်ဟီၣ်ခိၣ်ဂီၤတဘ့ၣ်န့ၣ် အကဲဝဲဒၣ် Gaza မ့ၢ်နီၤ. အဝဲအံၤဒၣ်န့ၣ် မ့ၢ်ဝဲဒၣ်တၢ်ဒုးလၢအမၤသးခဲခဲအံၤလၢကလံၤစိး ခဲခဲလၢအံၣ်စရ့လးအိၣ်န့ၣ်ဝဲဒၣ်တၢ်တပဲအံၤ ဖဲတကလံၤထံးဟဲဃီၤလံမ့ၢ်ဧါ. အဃိန့ၣ်ဒီး ဖဲန့ၣ်လံာ်န့ၣ် တဝဲဒၣ်ကွဲးလီၤဝဲဒၣ်က့အံၤမ့ၢ်နီၤ ဟ့ၣ်ဝဲဒၣ် warning ဆူထံဖိကီၢ်ဖိသ့ၣ်တဖၣ်န့ၣ်လၢ အိၣ်လၢကလံၤစိးသ့ၣ်တဖၣ်န့ၣ် လဲၤဆ့ၣ်ဃီၤဝဲဒၣ်ဆူကလံၤထံးလၢတၢ်လီၢ်ဖဲဖဲတက့ၢ်နီၤ target အိၣ်ဝဲဒၣ်ဖဲဖဲအံၤ ပာ်ဝဲဒၣ်တၢ်ဘီဘီတိၣ်ဖိဝဲန့ၣ်ဧါ ဟဲဆ့ၣ်ဃီၤဝဲဒၣ်ဖဲတက့ၢ်နီၤ မ့ၢ်ဝဲဒၣ်တၢ်ပလီၢ်လၢသုဂီၢ်ဒ်သိးလၢ သုတဘၣ်ဒိဆါဘၣ်သံဘၣ်ပှၢ်တဂ့ၤ. ဘၣ်မနုၤဃိလဲၣ် အံၣ်စရ့လးအိၣ်ဒီးတၢ်ရဲၣ်ကျဲၤလၢ ကဝၢ်ဘၣ်ယၤခးတၢ်န့ၣ် နွံအတီၤ700 800န့ၣ် အတၢ်တလၢာ်ဒံးဘၣ်မ့ၢ်နီၤ. အဃိန့ၣ် ကဘၣ်ခးဝဲအိၣ်ဒံးဒီဒူၣ်ဒံး. အဃိန့ၣ် တနံၤညါအံၤန့ၣ် အဝဲလဲၤဖှံလီၤဝဲဒၣ်လံာ်တရၢအံၤ ဒီးဖဲန့ၣ်ဒီးထံဖိကီၢ်ဖိသ့ၣ်ဒီးထံၣ်ထီၣ်ဝဲဒၣ်ဒီးဖး ဒ်သိးလၢ အအံၤန့ၣ်မ့ၢ်ဝဲဒၣ်တၢ်ပလီၢ်နီၤ နကဘၣ်စံၣ်လီၤ နတစံၣ်သ့ဘၣ် နတစံၣ်ဘၣ်ဒီး ပမ့ၢ်လဲၤဝဲနုာ်ခးတၢ်တပှၢ်တၢၢ်ဒီး သုမ့ၢ်သံကဒီးဝဲဒၣ်တကထိထိခံကထိထိဒီး တဘၣ်ဟဲတဲလၢအဝဲဒၣ် ပမၤသံဝဲဒၣ်သုတဂ့ၤမ့ၢ်နီၤ. တချုးလၢမၤဘၣ်န့ၣ် တဲပလီၢ်ဝံၤဒ်စံၣ် မ့ၢ်ဧါ. အဃိန့ၣ် ဒုးပလီၢ်သုဝံၤလံ အဃိန့ၣ် မ့ၢ်ဝဲဒၣ်အံၣ်စရ့လး အိၣ်ဝဲဒၣ်ဒီးအတၢ် proof တခါလၢဒုးနဲၣ်ဖျါထီၣ်ဝဲဒၣ်စ့ၢ်ကီးလၢ ဟီၣ်ခိၣ်ဒီဖျၢၣ်ကထံၣ်ဘၣ်မ့ၢ်ဧါ. အအံၤန့ၣ် အံၣ်စရ့လးမၤဂ့ၤတၢၢ်လံမ့ၢ်ဧါ. ယတဲဝဲသ့ၣ်လံဒီး ယတဲလၢယကလဲၤနုာ်လီၤတၢ်ခးတၢ်ဒီးမ့ၢ်ဧါ. မ့တမ့ၢ်ဘၣ်ဒီး အဝဲသုတစံၣ်ဘၣ်ဒီး အဝဲဒၣ်ဒီး သုတစံၣ်ဘၣ်ဒီး မ့ၢ်ဘၣ်ဒီး အဃိသုတဲဝဲဒၣ်လၢ ခဲကဲအံၣ်စရ့လးလဲၤမၤသံသု ဒီးလဲၤ genocide သုမ့ၢ်ဧါ. နာ်က့ဒီး တမ့ၢ်လၢအဲၣ်ဒိး genocide ဘၣ် ခဲကဲန့ၣ် ဟ့ၣ်ဒၣ်ခွဲးဒၣ်ယဲလၢစံၣ်မ့ၢ်ဧါ. ဒ်န့ၣ်အသိး ဒီပုၢ်ဝဲၢ်ဒ်သိးယတဲန့ၣ်ဒီး လၢဒိးန့ၢ်ဘၣ်လံာ်ဖးလီၤလံာ်တရၢန့ၣ် စံၣ်ဝံၤတနီၤဒ်စံၣ်လံမ့ၢ်ဧါ. ဒ်သိးပတဲန့ၣ် စံၣ်ဝံၤတနီၤဒ်စံၣ်လံ လၢတစံၣ်ဒံးဘၣ်တနီၤန့ၣ် ကဘၣ်လဲၤစံၣ်ဖဲလဲၣ်တသ့ၣ်ညါဘၣ်. ပှၤကညီဒီဒူၣ်ဒီးတဲဝဲ နကလဲၤစံၣ်ဃီၤဝဲဒၣ်လၢအဝဲ ကလံၤထံးလၢ Gaza ကလံၤထံးလၢဘူးဃီၤလၢ Rafah ကီၢ်ဆၢန့ၣ်က့န့ၣ် တၢ်နာ်လဲလဲလီၤနီၤ. နကအီၣ်မနုၤလဲၣ် နကအီၣ်ဖဲလဲၣ်မ့ၢ်ဧါ. ဒ်သိးပတဲန့ၣ် ခဲကဲန့ၣ် ပှၤထံဖိကီၢ်ဖိ တကကွဲၢ်ဘျဲၣ်န့ၣ် အဝဲဘၣ်အိၣ်ဝဲဒၣ်လၢ tent အဖီလာ်လီၤမ့ၢ်နီၤ. ဟးအိၣ်ဝဲဒၣ်လၢတၢ်လၢဘၣ်အဖီလာ်ကဲန့ၣ် ဟံၣ်ဒိၣ်ဃီဒိၣ်ဘၣ် နၤဒိၣ်မးကဲန့ၣ်မ့ၢ်နီၤ အဖီခိၣ်န့ၣ် အဝဲတခါန့ၣ် ကထံၣ်ဝဲဒၣ်တၢ်ပူၤတၢ်လဲၤလၢအံၣ်စရ့လးဒုးနဲၣ်ဖျါ အံၣ်စရ့လးအသုးတခီပၤ ဒုးနဲၣ်ဖျါစ့ၢ်ကီးဝဲဒၣ်အအံၤန့ၣ် မ့ၢ်ဝဲဒၣ်တၢ်ပူၤတၢ်တံၢ်လၢ Hamas သ့ၣ်တဖၣ်န့ၣ် သူဝဲဒၣ်ဒီး ဒ်သိးပတဲန့ၣ် အိၣ်ဝဲဒၣ်လၢဟီၣ်ခိၣ်လာ်ဒီးအဝဲ အပူၤန့ၣ် ဟဲက့ၤဖျိးထီၣ်ဝဲဒၣ်လၢပှၤဟံၣ်ပှၤဃီအဖီလာ် လၢတၢ်ဆါဟံၣ်အဖီလာ် လၢမနုၤမတၤအဖီလာ်မ့ၢ်နီၤ. အဝဲအံၤန့ၣ် တၢ်နီၢ်ကီၢ်န့ၣ်လီၤဒီး ယကွၢ်တၢ်ပူၤတရၢအံၤ မ့မ့ၢ်ဒ်သိးယဝဲန့ၣ်တတြီၢ်ဘၣ်တၢ်ပူၤန့ၣ် ဘၣ်ဒီးဆိကမိၣ်သး Hamas သုးတရၢန့ၣ် ကဘၣ်မ့ၢ် skinny ဖိလီၤ. မ့မ့ၢ်ဒ်သိးယၤ မ့ၢ်ဘၣ်အသုးမ့ၢ်ဒ်သိးယၤဒီး ဝဲတတြီၢ်ဘၣ်တၢ်ပူၤဒုးအိၣ်ကတၢၢ်ထီၣ် စံၣ်ပူၤဘၣ်ဝဲအံၤ ဆံးဆံးဖိလီၤ တဒိၣ်ကသ့ဘၣ်သုကွၢ်နီၤ. အဝဲနဲၣ်ဝဲဒၣ်လီၤတံၢ်လီၤဆဲးဒီး အိၣ်ဝဲဒၣ်အါမးဒံးနီၤ. အဃိန့ၣ် ကဘၣ်မၤရှဲကဘၣ်မၤပျီဝဲဒၣ်န့ၣ်လီၤ. အံၣ်စရ့လးအသုးတခီပၤန့ၣ် ပာ်ဖျါဝဲဒၣ်ဒ်န့ၣ် ဒ်သိးပတဲန့ၣ် လၢစံၣ်တရၢန့ၣ်ဒီးစံၣ်လံ စံၣ်တရၢန့ၣ်မးန့ၣ် စံၣ်လၢကျဲန့ၣ် ကျိဖးဒိၣ်လီၤတဲာ်ဘၣ်အခိၣ်န့ၣ် လၢကါပူၤန့ၣ် သံဒံးဒီဒူၣ်ဒံးမ့ၢ်ဧါ. တနံၤညါအံၤစ့ၢ်ကီး ပာ်ဖျါဝဲဒၣ်တခါယဲနီၤ ကါတခိၣ်န့ၣ် အဒိးဝဲဒၣ်န့ၣ် အိၣ်ဝဲဒၣ်အဖံသးပှၢ်တဂၤဒီးအလံၤမုၣ်န့ၣ်ခံဂၤသၢဂၤ အလံၤမုၣ်န့ၣ်အိၣ်ဝဲဒၣ် အ age အသးနံၣ်န့ၣ် around 8 နံၣ်တုၤဖဲ 14 နံၣ်ဖဲန့ၣ်လီၤ. ဘၣ်ဒီးခးလီၤဝဲဒၣ်ကါတခိၣ်န့ၣ်ဘျဲးကၠီနီၤ. ဘၣ်မနုၤဃိလဲၣ် ဒီပုၢ်ဝဲၢ်တၢ်ဂီၤမူသ့ၣ်တဖၣ်လၢအရှုံးရှုံးဘှဲဘှဲရှုံးမဲာ်ကဲၤမဲာ်တရၢန့ၣ် မိၣ်သးဟဲရှဲဘၣ်နီၤ. နကွၢ်နာ်က့ဒီး အဝဲတဂ့ၤက့ဘၣ်နီၤ နရှဲနာ်က့ဒီး YouTube နာ်က့တအဲၣ်ဝဲက့ဘၣ် တၢ်သ့ၣ်တဖၣ်န့ၣ်မ့ၢ်နီၤ အဝဲလီၤပျံၤလီၤဖုးရှုံးမဲာ်ကဲၤမဲာ်ဒိၣ်မး. အဃိန့ၣ်ဒီး တဝဲခးလီၤဝဲဒၣ်ကါတခိၣ်န့ၣ်ဒီး လီၤဘျဲးဒီခိၣ်လီၤ. အဃိန့ၣ် အဖံတဂၤတသံ ကိညါလၢအလံၤတကျါန့ၣ် ဟီဒုဒီး ဘၣ်ဒိဘၣ်ထံး ဘၣ်ယၤအလံၤပိာ်မုၣ်သၢဂၤဒီးအဖံတဂၤမ့ၢ်နီၤ ဖံတဂၤန့ၣ်သံဝဲဒၣ်န့ၣ်လီၤ. ဒီးဒ်န့ၣ်အသိးလၢအဂုၤအဂၤန့ၣ် အိၣ်ဒီဒူၣ်န့ၣ် ဒီပုၢ်ဝဲၢ်ခးလီၤဝဲဒၣ် ဒီးတနံၤညါစ့ၢ်ကီးခးလီၤဝဲဒၣ်ဒဲကဝီၤတဖျၢၣ် ဒဲကဝီၤတဖျၢၣ်န့ၣ်န့ၣ် အဝဲအတအိၣ်ကဒီးဝဲဒၣ်လၢ ခဲခဲအံၤလၢအမၤဝဲဒၣ်တၢ်ဒုးလၢပတဲကလံၤစိးတခီပၤမးလၢ တမ့ၢ် Gaza City ဘၣ် လၢဟဲဃီၤဝဲဒၣ်ဆူကလံၤထံးတခီပၤနီၤ. ဖဲန့ၣ်ဒဲကဝီၤအိၣ်ဒီးတဖျၢၣ်စ့ၢ်ကီးဝဲဒၣ်အံၣ်စရ့လးခးလီၤစ့ၢ်ကီးကျိဖးဒိၣ်ဖဲန့ၣ်န့ၣ်နီၤ ဒ်ဝဲဒၣ် ပှၤသံဝဲဒၣ်ဂၤ 30 ဘျဲၣ် ဒီးဘၣ်ဒိ100 ဘျဲၣ်ဖဲန့ၣ်န့ၣ်နီၤ အဝဲန့ၣ်ဒဲကဝီၤန့ၣ်လီၤ တဲဝဲဒၣ်. ဒီးဒ်သိးပတဲန့ၣ်နီၤ အံၣ်စရ့လးတဟ့ၣ်ဝဲ reason လၢအဂၤဘၣ် တဲဝဲဒၣ်လၢ Hamas အိၣ်ဖဲန့ၣ် Hamas အိၣ်ဖဲတၢ်ဖီလာ်န့ၣ် အဝဲန့ၣ်န့ၣ် the reason လီၤမ့ၢ်နီၤ လၢအဝဲဒၣ်ထီဘိန့ၣ် အံၣ်စရ့လးဟ့ၣ်ဝဲဒၣ်အတၢ်ဂ့ၢ်တၢ်ကျိၤတၢ်တခါန့ၣ်လီၤ. အဃိသတးန့ၣ်ဒီး အတမံၤလၢ မကအုလံၤတက့ၢ်န့ၣ်မ့ၢ်နီၤ အတမံၤလၢတဲဝဲဒၣ်လၢ အိၣ်လၢကလံၤစိး လဲၤစံၣ်ဃီၤလၢကလံၤထံး ဒ်သိးပတဲန့ၣ်နီၤ စံၣ်တနီၤစံၣ်တနီၤစံၣ်တဘၣ်ဘၣ်တနီၤစံၣ်တမီၤလၢယဲဘၣ် မ့ၢ်သံဒီးသံဒၣ်ဝဲ ဒီး တနီၤနီၤဟီဒီးစံၣ်စံၣ်ခိၣ်ခီဒီး အဝဲသံခိၣ်ခီဒီးအိၣ်က့မ့ၢ်ဧါ. အဃိသတးန့ၣ်ဒီး ခဲခဲအံၤဒီး တဲဝဲစံၣ်ဃီၤလၢကလံၤထံးဒီး လၢကလံၤထံးန့ၣ် ဒ်သိးပတဲန့ၣ်မ့ၢ်နီၤ အမၢပှၤလဲၤစ့ၢ်ကီးလၢကလံၤထံးန့ၣ် လီၤဂာ်ဒ်သိးလၢကလံၤထံးန့ၣ် အတခးလီၤတၢ်ဘၣ်. အလီၤဂာ်ဒ်သိးလၢအံၣ်စရ့လးန့ၣ် အဝဲကခးတၢ်ထဲကလံၤစိးလီၤ. ဘၣ်ဆၣ်သနာ်က့ဒီး တၢ်ကစီၣ်ပာ်ဖျါဝဲဒၣ်လၢ အတခးတၢ်ထဲကလံၤစိးဘၣ်. တၢ်မ့ၢ်သးလၢပှၤကညီန့ၣ် လဲၤဝဲဒၣ်ဆူကလံၤစိးတတီၤဒ်လီၤ. အလဲၤထီၣ်ဝဲဒၣ်လၢ ground occupation န့ၣ် အိၣ်ဝဲဒၣ်ထဲကလံၤစိးလီၤ. လၢကလံၤထံးအံၤန့ၣ် အဝဲပှၤကညီတဝၢ်နုာ်ဒံးဘၣ် အိၣ်ဒၣ်လၢအခးကၠိဝဲဒၣ်လၢကျိဖးဒိၣ်သ့ၣ်မတၤသ့ၣ်လီၤမ့ၢ်နီၤ. ဒီးဒ်သိးပတဲန့ၣ်နီၤ လီၤဂာ်ဒ်သိးလၢ အမၢပှၤစ့ၢ်လၢကလံၤထံးန့ၣ် ဒ်သိးလၢကလံၤထံးန့ၣ် အတခးတၢ်ဘၣ်ဒီး ကမ့ၢ်ဝဲဒၣ်တၢ်လီၢ်လၢအပူၤဖျဲး သနာ်က့ဒီး ပှၤလၢအလဲၤစ့ၢ်လၢကလံၤထံးန့ၣ် တၢ်ခးထွဲခံ ဒီးဒ်သိးပတဲဒဲကဝီၤမ့ၢ်ဂ့ၤ အဝဲဒၣ်တၢ်ဆါဟံၣ်မ့ၢ်ဂ့ၤလၢကလံၤထံးစ့ၢ်ကီးန့ၣ် တၢ်ခးဝဲဒၣ်ကျိဖးဒိၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲဒၣ် WHO အမ့ၢ် UN တဲဝဲဒၣ် There are no safe place in Gaza လီၤမ့ၢ်နီၤ. လၢ Gaza အပူၤန့ၣ်ဒီး တၢ်ပူၤဖျဲးတအိၣ်လၢၤဘၣ်. အဝဲဒၣ်ပူၤဖျဲးသ့နီတတီၤလၢၤဘၣ် ကလံၤစိးစိး အကလံၤထံးထံးဧါ ဒ်သိးပတဲန့ၣ် ပူၤဖျဲးတခါလီၤလၢခွဲလီၤလၢ ပီၣ်လဲၣ် Mediterranean စုပူၤန့ၣ် အဝဲန့ၣ်န့ၣ် မုာ်ဆူလီၤမ့ၢ်လၢလွံၢ်ပျၢ်တထါန့ၣ် အဝဲန့ၣ်န့ၣ် တခါလီၤ. ဒီး ဒ်သိးလၢပတဲန့ၣ်နီၤ ခီဝဲန့ၣ် တၢ်ဂ့ၢ်တၢ်ကီတၢ်ခဲသ့ၣ်တဖၣ်လၢနကဘၣ်ဘှါရှဲလၢ Gaza အပူၤန့ၣ် ကျဲအဂၤတအိၣ်ဘၣ် ကျဲတဖျိနီတပူၤဘၣ် ပှၤအိးထီၣ်ဂီၤကျဲလၢပှၤလဲၤဆှၢတၢ်အီၣ်န့ၣ်ဒီး အဝဲတလၢတလီၢ်မ့ၢ်ဧါ ပှၤအိးထီၣ်ဂီၤကျဲလၢ ပှၤကဟးထီၣ်ဘၣ်တဟးထီၣ်ဘၣ်ကဒီးထဲပှၤ foreigner လီၤ ဒီးခံမံၤထဲပှၤဆိးက့နးနးတရၢန့ၣ်လီၤ. အဃိန့ၣ်ဒီး အတၢ်ဂ့ၢ်ကီလၢ Gaza ပူၤန့ၣ် အဝဲသ့ၣ်ကဘၣ်ရှဲဝဲဒၣ်ကဲကဲလဲၣ်မ့ၢ်ဧါ ကဘၣ်ရှဲဝဲဒၣ်ကဲကဲလဲၣ်န့ၣ်ဒီး ဒ်သိးပတဲန့ၣ်နီၤ ဒုက္ခသည်ဒ်အိၣ်ဒီဒူၣ် တၢ်ပှၤ Palestine ဖိ ပှၤ Muslim ဖိလၢအိၣ်ဝဲဒၣ်ဖဲ Gaza ပူၤန့ၣ် အကဲဒုက္ခသည်လံမ့ၢ်ဧါ အကဲဒုက္ခသည်န့ၣ် ကဲကဲန့ၣ် အကဘၣ်ကဲထီၣ်ဒုက္ခသည် ကဘၣ်လဲၤစံၣ်ဒီးလၢကီၢ်သီတဘ့ၣ်ဒီးနီၤ အဝဲဒၣ်န့ၣ်န့ၣ်တခါဒီး အဃိန့ၣ်ဒီး မတၤကဟံးအီၤလဲၣ် ပှၤဖျါသးလၢပှၤတဟံးအီၤဘၣ် ပှၤတအဲၣ်ဒိးဟံးအါအါဘၣ် တၢ်လၢအဝဲဒၣ်ပှၤတဒူၣ်န့ၣ်မ့ၢ်နီၤ တၢ်လၢပှၤ Palestine ပှၤ Muslim တဒူၣ်န့ၣ် ဒီပုၢ်ဝဲၢ် တမ့ၢ်ကီးလၢယတဲအၢဘၣ်မ့ၢ်နီၤ ယမ့ၢ်တဲဒီးပှၤကနၣ်တၢ်ကစီၣ်မ့ၢ်ဘၣ်လၢ Muslim ဒီးကွၢ်ယဆၢမ့ၢ်ဒီး အဝဲသ့ၣ်န့ၣ် အဝဲဒၣ်တၢ်ကစီၣ်ပာ်ဖျါဝဲဒၣ်ကဲအံၤ လၢ သုမ့ၢ်ကွၢ်ဃဲးဃဲး ဒီပုၢ်ဝဲၢ် သုမ့ၢ်ကွၢ်ဃဲးဃဲးမ့ၢ်နီၤ ခဲခဲအံၤန့ၣ် ပှၤစးဒးပယၤ ပှၤ protest ပှၤပာ်ဖျါပှၤသးန့ၣ် အါဝဲဒၣ်တၢ်လီၢ်လၢ America ဒီးအါဝဲဒၣ်ဆူ Europe ဒီးတၢ်လၢပှၤ တကလုာ်အံၤန့ၣ် တၢ်လၢပှၤ Muslim တကလုာ်မ့ၢ်နီၤ အလဲၤတၢ်လီၢ်ဖဲလဲၣ်လဲၣ်န့ၣ် ပြဿနာထီၣ်ဖဲန့ၣ်လီၤ. အလဲၤတၢ်လီၢ်ဖဲလဲၣ်လဲၣ်န့ၣ် အပြဿနာထီၣ်ဖဲန့ၣ်လီၤ. ဘၣ်မနုၤအဃိလဲၣ် အဝဲသ့ၣ်န့ၣ်မ့ၢ်လဲၤန့ၣ် အဝဲဒၣ်တလဲၤဝဲဒၣ်ယိယိဘၣ် အကလဲၤအိၣ်ဝဲဒၣ်ကီၢ်ဖဲလဲၣ်တဘ့ၣ်လဲၣ် အတလဲၤအိၣ်ဝဲဒၣ်လၢ တၢ်လီၢ်ဖဲလဲၣ်တတီၤလဲၣ်န့ၣ်န့ၣ် အတလဲၤဝဲဒၣ်ယိယိဘၣ် လဲၤကၠီၤဃုာ်ဒီး အလံာ်စီဆှံ လဲၤကၠီၤဃုာ်ဒီးအကစၢ်ယွၤ ဘၣ်န့ၣ် ဒ်သိးလၢတၢ်မ့ၢ်တမံၤမံၤန့ၣ် နဲၣ်ထီၣ်ဒီးအလံာ်စီဆှံ နဲၣ်ထီၣ်ဒီးအကစၢ်ယွၤတဂၤန့ၣ် မ့ၢ်ဃ့တၢ်မ့ၢ်နီၤ protest ယၤက့ ပှၤမၤအၢသးက့ မနုၤအမၤတၢ်ယဲၢ်မ့ၢ်ယၤ ပှၤမၤအၢသးတၢ်ဘူၣ်တၢ်ဘါအဃိန့ၣ်ဒီး တၢ်တမံၤမံၤဒီး protest အဝဲသ့ၣ်မ့ၢ် protest အဝဲသ့ၣ်မ့ၢ်ပာ်ဖျါထီၣ်သးန့ၣ် တမၤ မၤဟးဂူာ်မၤဟးဂီၤတၢ်ဒုးအုးဒုးအီတၢ်လၢပှၤထံပှၤကီၢ်မ့ၢ်ယၤ သုကွၢ်ဃဲးလီၤသုမ့ၢ်ထံၣ်မ့ၢ်နီၤ လၢတၢ်လီၢ်ကပူၤဒဲးလီၤ အဝဲ အတလၢတစဲးဖိ အဝဲမ့ၢ်လၢအဃိန့ၣ်ဒီး ပှၤတနီၤနီၤလၢဟံးဘၣ်အကျါန့ၣ်ဒီး တိၢ်သံသးလံအဃိန့ၣ် တအဲၣ်ဒိးဟံးအါထီၣ်လၢၤဘၣ် ဒီးလၢပှၤတဟံးဘၣ်တကျါဒီး ကမိၣ်သးဟံးဝဲကဲန့ၣ်မ့ၢ်နီၤ လၢပှၤကိးဝဲသ့ၣ်ဒုက္ခသည် ဘၣ်ဆၣ်န့ၣ် ဒ်သိးပတဲန့ၣ် နကဟံးအဂီၢ်မးန့ၣ် ကျဲတဖျိအခဲန့ၣ်နီၤ အိၣ်ဒၣ်လၢ ကမၤကဲလၢသ့ၣ်ညါဘၣ်နီၤ မ့ၢ်အိၣ်ကိးလၢကျဲဖျိမးဒီး ပှၤလၢသးကညီၤတၢ်သ့တရၢဒီး ပှၤကဟံးအီၤလီၤနီၤ ပှၤကညီလၢတူၢ်ဘၣ်ဝဲဒၣ်တရၢလံန့ၣ် တမၤဝဲလၢၤဘၣ် ဟံးတတူၢ်လိာ်ဝဲဒၣ် Muslim ဒုက္ခသည်လၢၤဘၣ်နီၤ အဝဲဒၣ်တၢ်ဘျဲဘၣ်လံ ဒ်သိးသုမ့ၢ်ကွၢ်ဃဲး အဝဲသ့ၣ်ဟးလၢပှၤထံပှၤကီၢ်န့ၣ် ခဲကဲန့ၣ်လၢ သုကွၢ်ဒီး Europe န့ၣ် စးဒးပျးညါ နဲၣ်ထီၣ်ဒီးအလံာ်စီဆှံ မ့ၢ်အကစၢ်ယွၤကိးလီၤ အကစၢ်ယွၤမ့ၢ်မနုၤအမတၤနီၤ တဲလၢပှၤမၤအၢမၤသီသးမနုၤမတၤ အဝဲလဲၤဝဲဒၣ် လဲၤဃ့တၢ်န့ၣ် ကဲလဲၣ် invoke ပၣ်ဃုာ်ဝဲဒၣ်ဒီး အကစၢ်ယွၤဒီးအလံာ်စီဆှံက့ၤတၢ်ဘူၣ်တၢ်ဘါမ့ၢ်နီၤ အဃိန့ၣ်ဒီး အဝဲ ပကတဲလဲၣ် ယတဲတဘၣ်ယၤတၢ်တခါအံၤနီၤ သုကွၢ်သုသ့ၣ်ညါလီၤ ဒီးအဂၤတမံၤန့ၣ် နကွၢ်စၢၤကွၢ်အဒိလၢ Ukraine ဒီး Russia ဒုးလီၤအသးန့ၣ် တၢ်တုၤကဲထီၣ်လၢ Ukraine တဘျီဃီန့ၣ် ပှၤ Ukraine ဖိသ့ၣ်တဖၣ်န့ၣ်န့ၣ် ပှၤဟံးအီၤမး ပှၤတတဲအါတၢ်ဘၣ်လၢ Euro အကီၢ်န့ၣ် အကကွဲၢ်တဆံ အဝဲဒၣ် Ukraine ဘၣ်ကီဘၣ်ခဲလၢပှၤလဲၤဟံးအီၤန့ၣ်မ့ၢ်နီၤ အကွဲၢ်တဆံ အဝဲန့ၣ်န့ၣ် ပှၤတတဲအါတၢ်နီတမံၤဘၣ်နီၤ ကဲထီၣ်သးတဘျီဒီး ပှၤသးကညီၤညါဒီး ပှၤကဟံးအဂီၢ်နာ်က့ ပှၤတကၠီၣ်သးဘၣ်မ့ၢ်နီၤ ပှၤလဲၤဟံးအီၤလီၤ ဒ်သိး Muslim ဒုးန့ၣ် ဒ်သိးယတဲန့ၣ် ပှၤကဟံးအီၤလၢပှၤဟံးတ့ၢ်အီၤတရၢန့ၣ် ပှၤဖူဝဲအံၤလၢထူၣ်ပှၤတဟံးလၢၤဘၣ် ပှၤပျံၤတၢ်လံ ဒီးအဝဲန့ၣ်လဲၤတုၤတၢ်လီၢ်ဖဲန့ၣ် ပြဿနာအိၣ်ဖဲန့ၣ် လဲၤတုၤဖဲပြဿနာဖဲလီၤမ့ၢ်ဧါ လဲၤလီၤန့ၣ်န့ၣ် တကဲပှၤပျဲၢ်ဘၣ် လဲၤဘျီဃီဒီးမိၣ်သးကဲလၢပှၤခိၣ် မ့ၢ်ဧါ အဃိဒၣ်န့ၣ်ဒီး အဝဲတၢ်ဂ့ၢ်ကီအိၣ်ကဲကဲန့ၣ် တခါယဲၢ်လၢပှၤတဒူၣ်န့ၣ်မ့ၢ်နီၤ အန့ၣ်ပတဲဘၣ်န့ၣ်လီၤသး သုထံၣ်သုသ့ၣ်ညါလီၤနီၤ တမ့ၢ်လၢတဲတသီဘၣ်တခါန့ၣ်မ့ၢ်နီၤ အန့ၣ်တခါလၢတၢ်မၤအသးန့ၣ်နီၤ ဘီဒ်န့ၣ် တနံၤညါအံၤန့ၣ် အဝဲဒၣ် မ့ၢ်ကယတဲအိၣ်တီၢ်တခါ အိၣ်တီၢ်တခါဒ်လၢ Lebanon တခီပၤန့ၣ် အဝဲခးဃီၤစ့ၢ်ကီးဝဲဒၣ်ကျိဖးဒိၣ်လၢ အဝဲဒၣ်အံၣ်စရ့လး ဘၣ်မနုၤအဃိလဲၣ် အဝဲ ပကတဲလဲၣ် Lebanon န့ၣ် ပကိးဝဲဒၣ်ဖီၣ်တၢ်စုတၢ်ဝဲၤလၢ Hezbollah နီၤ တနီၤနီၤကိး Hezbollah Hezbollah ကွၢ်လၢနကကိးလီၤနီၤ အဝဲ Hezbollah တဖၣ်န့ၣ် အဝဲဒၣ် ခးဃီၤဝဲဒၣ်ဆူအံၣ်စရ့လး ဒီး ကခးဝဲဒၣ်တုၤလၢခၢၣ်သးန့ၣ် ခးဝဲတတုၤဘၣ် အခးဝဲဒၣ်ဖဲအကီၢ်ဆၢဘူးလိာ်သးဖဲန့ၣ်လီၤ. ဒီးခးဃီၤဝဲဒၣ်တၢ်ခးဃီၤဝဲဒၣ် အံၣ်စရ့လး အ phone line တၢၢ်ကျါန့ၣ်မ့ၢ် အဝဲ satellite တၢၢ် အ phone မ့ၣ်အူဖးဆါတၢၢ်တရၢန့ၣ်မ့ၢ်နီၤ ခးဃီၤဝဲဒၣ် ဘၣ်ဒီးခးဃီၤဝဲဒၣ် ဘၣ်မနုၤဃိလဲၣ် အံၣ်စရ့လးအကီၢ်ဆၢန့ၣ် ဆီလီၤဝဲဒၣ်ဒီး အဝဲဒၣ်အမၤဝဲဒၣ် အယဲၢ်ဂၢၤကရၢၢ်န့ၣ် အိၣ်ဝဲဒၣ်ဒီး camera မ့ၢ်နီၤ ခးဃီၤဝဲဒၣ် ခဲမုၢ် camera security check မနုၤမတၤကျဲကၠီနီၤ အဝဲအဃိန့ၣ်ဒီး ဒ်သိးပတဲန့ၣ် အံၣ်စရ့လးန့ၣ် အဝဲ အ busy ဝဲဒၣ်လၢမၤတၢ်ဒုးလၢ Gaza ခဲခဲန့ၣ် အခဲခဲန့ၣ် ဒ်သိးလၢ Hezbollah ဟူးဒီးတၢ်ဟူးတၢ်ဂဲၤခဲခဲန့ၣ် အပာ်ပစၢၤလၢကမၣ်အပူၤမ့ၢ်နီၤ အဝဲ checklist ဒ်လီၤနီၤ က share ဝဲတၢ်တၢ်မ့ၢ်သးခဲခဲ share ဝဲတချုးဒံးဘၣ် ဒီးဘၣ်ဆၣ်သနာ်က့ဒီးလၢပှၤခးဟးဂီၤလီၤတၢ်လၢ အထံအကီၢ်ဒ်န့ၣ်ဖီခိၣ်ဒီးမၤဟါကဲလၢ အံၣ်စရ့လးဆှၢလီၤကဒီးဝဲဒၣ်အကဘီယူၤ လဲၤခးလီၤမၤဒၣ်လၢ အဝဲဒၣ် Hezbollah အဖှဲးအိၣ်ဝဲဒၣ်လၢ Lebanon ဆီလီၤဝဲဒၣ် တၢ်စုတၢ်ကဝဲၤလီၢ်ကျဲပာ်လီၤဝဲဒၣ်န့ၣ် လဲၤခးဟးဂီၤဒီးဝဲဒၣ်ပျဲလီၤဝဲဒၣ်ကဘီယူၤမ့ၢ်နီၤ အဝဲန့ၣ်ပနၢ်ဟူဘၣ်စ့ၢ်ကီးတခါန့ၣ်လီၤ. အဃိန့ၣ်ဒီး အံၣ်စရ့လးန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဆူ ခဲကဲန့ၣ် လၢပသ့ၣ်ညါန့ၣ်မ့ၢ်နီၤ လၢအဝဲဒၣ် Lebanon တခီပၤမ့ၢ်ဂ့ၤ ဒီးခဲကဲန့ၣ်လၢ Yemen တခီပၤမ့ၢ်ဂ့ၤ နာ်က့ Yemen ခါဒီးအတၢ်မၤသး ကစၢ်တစဲးဖိ ဘၣ်မနုၤဃိလဲၣ် ခဲကဲန့ၣ် Yemen န့ၣ် မ့ၢ်အဲၣ်ဒိးခးဃီၤနာ်က့တၢ်နာ်က့န့ၣ် တၢ်ဘၢၣ်စၢၤန့ၣ် ပှၤခးဖိဖးစၢၤအိၣ်ပာ်စၢၤလံမ့ၢ်အဃိန့ၣ် အံၣ်စရ့လးမၤသးအတၢ်ဝံတၢ်ယိးကကိညၢ်တစဲးဖိ အတၢ်နာ်ဒီးတၢ်နာ်လၢခဲကဲ အတၢ်ကွၢ်ဃီၤဝဲဒၣ်လၢ Syria တခီပၤဒီးလၢ Lebanon တခီပၤန့ၣ်မ့ၢ်နီၤ အန့ၣ်တခါလၢပတဲဘၣ်န့ၣ်လီၤသးန့ၣ်လီၤ အဝဲတခါဃီ တခါန့ၣ်လီၤနီၤ ဒီးဒ်သိးပတဲန့ၣ် အဝဲ internal breaking လဲၤလီၤနီၤ လဲၤလီၤဒီး လဲၤဝဲဒၣ်ဒ်သိးလၢက လဲၤဆီၣ်သနံးဝဲဒၣ် နီၢ်ကီၢ်န့ၣ် မ့ၢ်တဲန့ၣ် လဲၤဃ့ကညးနီၢ်ဆါဝဲဒၣ် လဲၤဃ့ကညးဝဲဒၣ်အဝဲ ပကတဲလဲၣ် တတဲဒၣ်ဒီးဟဲဖျါထီၣ်လၢအံၤဂၤဟီ လဲၤဃ့ကညးဝဲဒၣ် အံၣ်စရ့လးအကီၢ်ခိၣ်မ့ၢ်နီၤ လဲၤဃ့ကညးဝဲဒၣ်အံၣ်စရ့လးအကီၢ်ခိၣ်န့ၣ်လၢ ပတုာ်ဘၣ်စၢၤဝဲဒၣ် အဝဲတၢ်ခးတစိၢ်တလီၢ်နီၤ တမ့ၢ်လၢပတဲနၤလၢပတုာ်လၢဟ့ၣ်ဆူၣ်တမ့ၢ်ဘၣ် ပတုာ်တစိၢ်တလီၢ်လၢနီၣ်ဂံၢ်တၢ ဒ်သိးပတဲန့ၣ်မ့ၢ်နီၤ ခဲခဲန့ၣ် တၢ်ဃ့ဝဲဒၣ် ceasefire မ့ၢ်ဂ့ၤ peace မ့ၢ်ဂ့ၤန့ၣ် တၢ်ဂ့ၢ်ခံထံၣ်လီၤ နီၣ်ဂံၢ်တၢန့ၣ်လၢပှၤကလဲၤသ့မၤစၢၤအါထီၣ်ဝဲဒၣ် ပှၤ Palestine ဖိသ့ၣ်လၢအိၣ်လၢ Gaza ပူၤလၢဘၣ်ကွၢ်ဆၢၣ်မဲာ်ခဲမ့ၢ်နီၤ အါထီၣ်တစဲး ဘၣ်မနုၤအဃိလဲၣ် ကါလဲၤဃီၤက့ၤတနံၤအခိၣ် ဒဲနၤလဲၤဃီၤက့ၤတနံၤအခိၣ် 56 နာ်က့တယၢဘၣ် ပှၤနီၣ်ဂံၢ်ခံကွဲၢ်ဘျဲၣ်အဃိတၢ်န့ၣ်ဒီး အဝဲတယၢဘၣ်မ့ၢ်ယၤအဃိန့ၣ် ပှၤဃ့ဝဲဒၣ်တၢ်မၤစၢၤန့ၣ် မၢအိးထီၣ်ဝဲဒၣ်လဲၤအါထီၣ်တစဲးဖိ ဒီးကလဲၤမၤစၢၤဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် လၢလၢပှဲၤပှဲၤမ့ၢ်အဂီၢ်န့ၣ် ခီပညီန့ၣ် လိၣ်ဘၣ်ဝဲဒၣ် တၢ်ပတုာ်တၢ်ခးလီၤ ဒ်သိးပတဲန့ၣ်မ့ၢ်နီၤ ဒ်သိးပတဲန့ၣ် ခံသီသၢသီသ့ၣ်ညါကိးလၢကတဲလိာ်သး လိၣ်ဘၣ်သပှၢ်တၢၢ်လီၤတၢ်ခးန့ၣ် ceasefire မ့ၢ်ဂ့ၤ peace မ့ၢ်ဂ့ၤ မ့ၢ်တအိၣ်ထီၣ်ဘၣ်န့ၣ် ပှၤလဲၤတဒူၣ်နာ်က့န့ၣ် လဲၤတ free ဘၣ် မ့ၢ်ညါလဲၤတဘူၣ်ဘၣ် ဒ်သိးပတဲန့ၣ် တနီၤနီၤလဲၤသံတီၢ်လီၤ ပှၤ UN ပှၤမၤတၢ်ဖိ အမ့ၢ် WHO nurse အမနုၤမတၤလဲၤမၤတၢ် သ့ၣ်သံတီၢ် ထံဖိကီၢ်ဖိသ့ၣ်စံၣ်နာ်က့ စံၣ်ဃီဃီသံဃီ ဘၣ်မနုၤဃိလဲၣ် တၢ်အံၣ်စရ့လးခးတၢ်န့ၣ် ကွၢ်တၢ်ဘၣ်သးခးလီၤ အမ့ၢ်သ့ၣ်ညါဝဲဒၣ်လၢ Hamas အိၣ်တၢ်လီၢ်ဖဲန့ၣ်န့ၣ် ခးလီၤလီၤ အဃိန့ၣ်ဒီး ဒ်သိးပတဲန့ၣ် ခးတကဘၣ်ဝဲဒၣ်ဒီးပှၤဂုၤပှၤဂၤလီၤ အဃိန့ၣ်ဒီး တၢ်မၤစၢၤတဝီအံၤန့ၣ် ကလဲၤဝဲဒၣ်အဂီၢ်န့ၣ် ဘၣ်ပတုာ်လီၤ တၢ်ခးန့ၣ် တစိၢ်တလီၢ်န့ၣ် တပတုာ်သ့ဘၣ် ဒ်န့ၣ်အသိး ခံန့ၣ် ကလဲၤထုးထီၣ်ဝဲဒၣ်ပှၤတၢ်ဖီၣ်နီၣ်200 ဘျဲၣ်န့ၣ်လီၤ ဒ်သိးလၢဘၣ်မနုၤဃိလဲၣ် ဖျါသးလၢ Hamas န့ၣ် အဲၣ်ဒိးပျဲထီၣ်ဝဲဒၣ် အဲၣ်ဒိးပျဲဟးထီၣ်ဝဲဒၣ်ပှၤဘၣ်တၢ်ဖီၣ်န့ၢ်အီၤတရၢန့ၣ် ဘၣ်ဆၣ်သနာ်က့ဒီးအဝဲပကတဲလဲၣ် အဝဲဒၣ်ခီဖျိသးလၢတၢ်ခးလိာ်သးသ့ၣ်တဖၣ်န့ၣ် non stop မုၢ်နၤမုၢ်ဆါအဃိန့ၣ် ပျဲထီၣ်တသ့ဘၣ် မ့ၢ်ပျဲထီၣ်န့ၣ် ဘၣ်မနုၤလဲၣ် Hamas အခိၣ်ပၢၢ်ထီၣ်ဖဲဖဲန့ၣ်ဒီး အဝဲ အံၣ်စရ့လးသ့ၣ်ညါဖဲန့ၣ် အံၣ်စရ့လးကခးလီၤလီၤအဃိန့ၣ် မ့ၢ်ခးလီၤတကဘၣ်လၢတၢ်ဒီးပှၤဒူၣ်န့ၣ်လီၤ အဃိသတးန့ၣ် လိၣ်ဘၣ်ဝဲဒၣ်တၢ်ပတုာ်ဘၣ်စၢၤတၢ်ခးတစိၢ်တလီၢ် လၢတၢ်ဂ့ၢ်ခံထံၣ်န့ၣ်လီၤ. အဃိန့ၣ် နပျဲထီၣ်တဘူၣ်ဘၣ် နပျဲထီၣ်ဒီးတၢ်မ့ၢ်ခးလီၤ Hamas ကပၣ်ဃုာ်ပှၤဒူၣ်လီၤအဃိန့ၣ် တၢ်ဂ့ၢ်ခံထံၣ်မ့ၢ်တၢ်လၢရ့ဒိၣ်လီၤ. အဃိန့ၣ်ဒီးအမဲရကၤဘၣ်လဲၤလီၤဒီးလံနီၤ ဆှၢလီၤကဒီးအပှၤ ဒီးဒ်သိးပတဲန့ၣ် အဝဲ internal breaking လဲၤလီၤနာ်က့န့ၣ် အဝဲ အတၢ်တကဲထီၣ်ဘၣ် ဒ်သိးန့ၣ် လဲၤဟဲက့ၤခီလီၤလီၤလီၤ. ဒီးဒ်န့ၣ်အသိးနီၤ လဲၤထံၣ်လီၤစ့ၢ်ကီးသးဒီး Arab ထံကီၢ်တဘျုးဘ့ၣ်ညါ အဝဲ ဒ်သိးထံကီၢ် Qatar, Egypt, Jordan, Saudi ဒီးမနုၤတဘ့ၣ်ဒီးလဲၣ် ဒီးလဲၤထံၣ်လိာ်သး ဒီးအါန့ၢ်န့ၣ်န့ၣ် ထံၣ်လီၤစ့ၢ်ကီးအသးဒီး PA အခိၣ်ပကိးဝဲဒၣ်လၢ Mahmoud Abbas နီၤ တၢ်လၢ PA န့ၣ် ဒ်သိးတဲန့ၣ် Palestine Authority လၢအအိၣ်ဝဲဒၣ်လၢ West Bank ဒ်သိးတဲန့ၣ်မ့ၢ်နီၤ Palestine အိၣ်ဝဲဒၣ်ခံဖုလၢ Gaza တဖု ဒီးလၢ West Bank တဖု West Bank တဖုန့ၣ် ဘၣ်တၢ် control အီၤလၢ အဝဲဒၣ် Mahmoud Abbas လၢအမ့ၢ်ဝဲဒၣ် PA Authority ဒီးမ့မ့ၢ်လၢ Gaza န့ၣ် ဘၣ်တၢ်ပၢအီၤလၢ Hamas လၢပှၤအၢပှၤသီလၢဒုးတၢ်ဒီး အဝဲဒၣ် အံၣ်စရ့လးခဲအံၤ မ့ၢ်ဧါ အဃိသတးနီၤ ခဲခဲန့ၣ် internal breaking လဲၤလီၤန့ၣ် ထံၣ်လီၤစ့ၢ်ကီးအသးဒီး အဝဲဒၣ် PA အခိၣ်စ့ၢ်ကီးန့ၣ်လီၤ. ဒီး တၢ်ဂ့ၢ်တၢ်ကျိၤအိၣ်ဝဲဒၣ်အါမးနီၤ ဘၣ်ဆၣ်သနာ်က့န့ၣ် တမ့ၢ်လၢအကတဲဘၣ်ပှၤခဲလၢာ်ဘၣ်. ဒီးတၢ်ထံၣ်လိာ်သးသ့ၣ်တဖၣ်န့ၣ် အခံသ့ၣ်န့ၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးလၢ ကတဲသကိးဒၣ် ဘၣ်ဆၣ်န့ၣ် Arab ထံကီၢ်သ့ၣ်တဖၣ်န့ၣ် အထံၣ်လိာ်သး internal breaking န့ၣ် ဆီၣ်သနံးစ့ၢ်ကီးဝဲဒၣ်အီၤလၢအမဲရကၤန့ၣ်လၢ လဲၤတဲစၢၤ လဲၤတဲစၢၤ အဝဲဒၣ် Benjamin Netanyahu တဂၤန့ၣ် ဆၢကတီၢ်ဘၣ်လံ အလီၢ်အိၣ်ဒိၣ်မးလီၤ. လၢတၢ်ကဘၣ်လဲၤမၤစၢၤဝဲဒၣ်ခဲခဲအံၤန့ၣ် ပှၤထံဖိကီၢ်ဖိလၢ Gaza ပူၤန့ၣ် ခံ ပှၤလၢအအိၣ်ကတးထီၣ်တရၢဒံး မ့ၢ်ဧါ, ဒီးတဲမီၤန့ၣ် မ့ၢ်ဧါ လဲၤတဲဃ့ကညးပၠးဒံးနီၤ အနီၢ်ကီၢ်န့ၣ် တအဲၣ်ဒိးဟ့ၣ်ဂံၢ်ဘါဘၣ် ဘၣ်ဆၣ်နာ်က့ တၢ်ဆီၣ်သနံးအီၤယါပာ်ယါပာ်နာ်က့န့ၣ် အဝဲဒၣ် ပှၤကွၢ်ထီၣ်ဝဲဒၣ်အမဲရကၤအမဲာ် အမဲရကၤန့ၣ် Joe Biden ပျဲလီၤခၢၣ်စး အမဲရကၤဟဲလီၤလံနီၤ ခၢၣ်စး ဒီးဒ်သိးပတဲန့ၣ် က့ၤခီလီၤလီၤလီၤ တကဲထီၣ်ဘၣ် အဝဲဒၣ် Benjamin Netanyahu အံၣ်စရ့လးကီၢ်ခိၣ်န့ၣ် stay the same လီၤနီၤ no ceasefire, no peace လီၤနီၤ တၢ်န့ၣ်န့ၣ် ပျဲလီၤပၠးဒီးသုးခိၣ်သုးနၢ်န့ၣ် သွီလီၤသးလၢ Gaza ပူၤန့ၣ် အါဒၣ်အလီၢ်ဒီး အဝဲန့ၣ်န့ၣ် ရှဲရှဲဖိလီၤနီၤ လိၣ်တဲလၢဂ့ၢ်လၢၤဘၣ် အဃိန့ၣ် no acceptable လီၤနီၤ တတူၢ်လိာ်ဝဲနီတစဲးဘၣ် ဘၣ်ဃးလၢန့ၣ် ceasefire န့ၣ် any reason သ့ၣ်ညါပှၤလၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ်န့ၣ် အဝဲတၢ်ဖီၣ်န့ၢ်အီၤလၢ Hamas တဖၣ်န့ၣ် သ့ၣ်ညါ အထံအကီၢ် အ family သ့ၣ်တဖၣ်လိၣ်ဘၣ်က့ၤအီၤ သ့ၣ်ညါလၢပကဘၣ်မၤပူၤဖျဲးအဃိန့ၣ် ပကမၤပၠး မ့ၢ်ဧါ ပကလဲၤထုးထီၣ်လၢပကစၢ် ပဟဲက့ၤကွဲလၢပကစၢ် တဘၣ်မ့ၢ်လၢ ceasefire အဃိမးဒီးပျဲထီၣ်န့ၣ် အဝဲန့ၣ်န့ၣ် ဖျါသးလၢအံၣ်စရ့လးန့ၣ် တဲလၢကမၤတၢ်ဒုးမ့ၢ်ဧါ နတဲနကမၤတၢ်ဒုး ကတၢၢ်တၢၢ်နလဲၤမၤလၢ အဝဲဒၣ် peace stop ဘၣ်တၢ်ဒုးလိာ်သးတစိၢ်ဖိ လဲၤမၤလၢ ceasefire ဘျီန့ၣ် အဝဲကစၢ်တဲဝဲဒၣ်ဒ်သိးလၢနလဲၤမၠးလီၤ. ဒီးဆၢကတီၢ်ဖဲန့ၣ် တၢ်ခံသီသီတၢ်ပူၤန့ၣ် Hamas ကဟံးတၢ်ခွဲးတၢ်ယာ်လၢကဂီၤကါထီၣ်သးဒီးကဟဲခးထီၣ်သးလီၤ. အဃိန့ၣ် ဒ်လဲၣ်ဂ့ၤစးထီၣ်လံနီၤ စးထီၣ်ဝဲအံၤမးန့ၣ် မ့ၢ်ဝဲဒၣ်တၢ်စးထီၣ်ဒံးလီၤနီၤ တမ့ၢ်ဝဲဒၣ်တၢ်ကတၢၢ်ဒံးဘၣ် ဒ်န့ၣ်အသိးလီၤ Hamas တခီပၤနာ်က့န့ၣ် တဲဝဲဒၣ် အံၣ်စရ့လးကဟဲဒၣ်ဝဲကလဲၣ်ကလဲၣ်မ့ၢ်ဧါ ဝဲဒၣ်အဝဲန့ၣ်မ့ၢ်ဝဲဒၣ်တၢ် အဝဲသ့ၣ်တဲဝဲဒၣ်လဲၣ် တမ့ၢ်ဝဲဒၣ် တၢ်အဆါလၢအဝဲသ့ၣ်အဂီၢ်ဘၣ်မးနီၤ တမ့ၢ်ဝဲဒၣ်တၢ်လၢအလီၤပျံၤလီၤဖုး အကဲဝဲဒၣ်ဒ်သိးလၢအဂီၢ်န့ၣ် ကဲသိး တၢ်မုာ်ဘၣ်အီၤလီၤမး အဲၣ်ဒိးတဲဝဲဒၣ် တၢ်မုာ်တခါလီၤမး လၢအဒုးတၢ်ဒီးအံၣ်စရ့လးန့ၣ် Hamas ဒူၣ်န့ၣ်မးနီၤ အဃိန့ၣ်လီၤ အဲၣ်ဒိးတၢ်ကလုၢ်ကွဲးလၢအဝဲသ့ၣ်ဂီၢ်လီၤအဃိန့ၣ် ကဟဲဒၣ်ဝဲမး ဝဲန့ၣ်က့ ပ ready လၢပကဒုးယဲလီၤအဃိန့ၣ်ဒီး တခူၣ်လိာ်သးအယၤခးလိာ်သး မ့ၢ်အဝဲဒၣ်ကျိဖးဒိၣ်သ့ၣ်တဖၣ်ယူၤဂီၤနီၤ ပှၤလၢဟီၣ်ခိၣ်လိၤဒီး ခးလိာ်သးစ့ၢ်ကီးန့ၣ်လီၤနီၤ လၢတၢ်ဂ့ၢ်က့န့ၣ်အဃိန့ၣ် တၢ်မၤအသးနီၤ အဃိန့ၣ်ဒီး ထံကီၢ်အါဘ့ၣ်ဆီၣ်သနံးအမဲရကၤ အမဲရကၤတဲလံတဲတန့ၢ်နီၤ Benjamin Netanyahu stay the same နီၤ ပျဲလီၤဝဲဒၣ် အသုးအသံၣ်သ့ၣ်တဖၣ်ဒီးလဲၤဝဲဒၣ်လၢ ဟီၣ်ခိၣ်မဲာ်ဖံးခိၣ်ဒီး attack ဒၣ်လၢမူကိၣ်ပူၤမ့ၢ်ဂ့ၤ လၢဟီၣ်ခိၣ်မ့ၢ်ဂ့ၤ ဒ်သိးပတဲန့ၣ် ကလံၤစိးမ့ၢ်ဝံၤန့ၣ် ကလဲၤဒၣ်လၢကလံၤထံးလီၤ. ဒီးဒ်သိးပတဲန့ၣ်နီၤ တၢ်သံကွၢ်အိၣ်ဒၣ်အါမး တၢ်ထံၣ်လိာ်သးဒီးအဝဲဒၣ် PA နီၤ Palestine Authority လၢမ့ၢ်ဝဲဒၣ် Mahmoud Abbas န့ၣ်နီၤ တဲဝဲဒၣ်ယကဲအံၤတထံၣ်အလီၤစ့ၣ်မုာ်စါတစဲးဖိ တဲဝဲဒၣ်လၢဒ်သိးပတဲန့ၣ် အံၣ်စရ့လးန့ၣ် ကမၤရှဲဝဲဒၣ် Hamas မ့ၢ်နီၤ ဘၣ်ဆၣ်နာ်က့ဒ်သိးပတဲန့ၣ် ပှၤအိၣ်ဝဲဒၣ်ဒီဒူၣ်တဲဝဲဒၣ်နကမၤရှဲဝဲဒၣ် Hamas န့ၣ် တညီဘၣ်နီၤ အဝဲတၢ်တဒူၣ် မ့ၢ်ပၢနာ်က့န့ၣ် အဝဲ generation အသီန့ၣ် ဟဲတၢ်တၢ်လီၤ အဃိန့ၣ်မ့ၢ်တၢ်လၢညီဘၣ် ဘၣ်ဆၣ်န့ၣ် ဒ်လဲၣ်ဒ်လဲၣ်န့ၣ် အံၣ်စရ့လးတၢ်တဝီညါကမၤဝဲဒၣ်လၢအပျးလီၤဒီးတသ့လၢၤဘၣ် စးထီၣ်လၢနမ့ၢ်တမၤဘၣ်နာ်က့န့ၣ် တၢ်ကကဲထီၣ်ဒီးသးအသီတဘျီဒီး အံၣ်စရ့လးဒ်သိးလၢ October 7 သီ တဒၢတနံၤပှၤလဲၤဝဲနုာ်လီၤ attack surprise လၢတပာ်သူၣ်ပာ်သးဘၣ်န့ၣ်မ့ၢ်နီၤ အဃိန့ၣ်တၢ်ကဲန့ၣ် သုတကဲထီၣ်လၢသးထံသးကီၢ်လၢၤတဂ့ၤ အံၣ်စရ့လးမ့ၢ်နီၤ သုတကဲထီၣ်လၢသးထံဖိကီၢ်ဖိလၢၤတဂ့ၤအဂီၢ်န့ၣ် အဝဲန့ၣ်တဝီညါအံၤန့ၣ် အဝဲဒၣ်မ့ၢ်တၢ်အခီၣ်ထံးန့ၣ်မ့ၢ်တၢ်ကတၢၢ်လီၤ. ဒီးအဃိန့ၣ်ဒီးအဝဲဒၣ် Gaza တၢ်ဒုးဝံၤအလီၢ်ခံန့ၣ် မ့ၢ်ဒ်သိးပတဲန့ၣ် အံၣ်စရ့လးကလဲၤပၢဝဲဒၣ်ဒုတညီဘၣ် အဃိသတးဒီးဖဲဖဲန့ၣ် ပှၤကီၤလၤသူလဲလဲလီၤနီၤ အံၣ်စရ့လးလဲၤပၢ Muslim ဒုတညီဘၣ် လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲဒၣ် အဝဲ ပတဲလဲၣ် Antony Blinken လဲၤတဲတၢ်ဒီး PA Mahmoud Abbas လၢ Palestine အခိၣ်လၢအိၣ်ဝဲဒၣ်လၢ West Bank န့ၣ် ဒ်သိးလၢ တၢ်ဒုးမ့ၢ်ဝံၤနီၤ တၢ်ဒုးမ့ၢ်ဝံၤန့ၣ် Hamas မ့ၢ်တအိၣ်လၢၤဘၣ်န့ၣ် အဝဲဒၣ် PA တဖုအံၤန့ၣ် ကလဲၤကွၢ်ထွဲက့ၤဝဲဒၣ် Gaza မ့ၢ်နီၤ မ့မ့ၢ်ဒ်န့ၣ်အီၤဒုးသ့ကဒီး မ့မ့ၢ်ဒ်န့ၣ်အီၤဒုးသ့ကဒီးနီၤ အဝဲဒၣ်ဘၣ်ဆၣ်သနာ်က့န့ၣ် PA အဝဲဒၣ်အခိၣ်လၢအမ့ၢ်ဝဲဒၣ် Mahmoud Abbas န့ၣ် တဲဝဲဒၣ်လၢ Hamas ဖုန့ၣ် မ့ၢ်တပျးဘၣ်မ့ၢ်နီၤ မ့ၢ်အိၣ်ဒံးလီၤဒုးဒုး sorry လီၤမ့ၢ်နီၤ သးတလဲၤစ့ၢ်ကီးဘၣ် သးတလဲၤ control ဒီးတလဲၤကွၢ်ထွဲဝဲဒၣ်စ့ၢ်ကီး ပှၤ Palestine ဖိဝဲဒၣ်လၢ Gaza ပူၤတသ့စ့ၢ်ကီးဘၣ်နီၤ အဃိန့ၣ်ဒီး ပှၤဒူၣ်လၢမ့ၢ်ကွၢ်ထွဲဒုး ဒ်သိးပတဲန့ၣ် အဝဲဒၣ် PA တဖုန့ၣ် ကဘၣ် တဘၣ်မနုၤအဃိလၢအပူၤကွံာ်န့ၣ် ပှၤ Gaza န့ၣ် ဘၣ်တၢ်ပၢအီၤလၢ PA လီၤ ဒ်သိးပတဲန့ၣ် ခီဖျိသးလၢ 2006 န့ၣ် အဝဲ Hamas န့ၣ် အဝဲဒိးရ့အသးစ့ၢ်ကီးဒီး အနၢၤဝဲဒၣ်မဲအဃိဒီး အဝဲလဲၤဖုၣ်ကိာ်ဝဲဒၣ်ဆူ Gaza ဒီး လဲၤ control ဝဲဒၣ် Gaza တဘ့ၣ်န့ၣ်ဒီး သိၣ်လိထံဖိကီၢ်ဖိ ဒီးမၤစၢၤဝဲဒၣ်တၢ်အၢတၢ်သီလီၤနီၤ ဒ်သိးလၢ Brotherhood ဧါ မ့ၢ်တၢ်အ့ၣ်လိာ်ကွံလိာ်သးတအိၣ်ဘၣ်နီၤ အံၣ်စရ့လးန့ၣ်ဒုၣ်ဒါ အံၣ်စရ့လးဘၣ်မၤလၢအပျး နကဘၣ်မၤလၢဟီၣ်ခိၣ်အံၤ အံၣ်စရ့လးတအိၣ်နီတဂၤဘၣ် Jew ဖိအိၣ်နီတဂၤလၢၤဘၣ် အကန့ၣ်မ့ၢ်နီၤ အဝဲန့ၣ်တၢ်မၤအသး ဒီးခီဖျိသးလၢခဲခဲအံၤန့ၣ် အံၣ်စရ့လးန့ၣ် very strong ဒီး နာ်လီၤအသးဒိၣ်မးလၢကနၢၤတၢ်ဒုးဒီးနာ်ဝဲဒၣ်လၢကမၤတၢ်ဒုးတဝီလၢအပျး တကနၣ်ပှၤနီတဂၤတဲအါလၢၤဘၣ်နီၤ ဒ်သိးပတဲန့ၣ် ဟီၣ်ခိၣ်ဒီတဖျၢၣ်န့ၣ် ဆီၣ်သနံးဝဲန့ၣ် ခဲခဲအံၤန့ၣ် အဝဲ တဲနာ်က့န့ၣ် တန့ၢ်လၢၤဘၣ် ဒီးအဝဲနာ်လီၤအသးဒိၣ်မးဖီခိၣ်န့ၣ် ခဲခဲအံၤန့ၣ် အထံပူၤကီၢ်ပူၤနာ်က့န့ၣ် ယတဲထီၣ်ဝဲန့ၣ် ယတဲအိၣ် 34 မံးနံးလံမး ယတဲချ့ထီၣ်ကဲ ထံဖိကီၢ်ဖိ ထံဖိကီၢ်ဖိအပူၤလၢအကစၢ်ကွၢ်ထီၣ်ဝဲအံၣ်စရ့လးအကီၢ်ပူၤန့ၣ်မ့ၢ်နီၤ ဒီးတၢ်ဒုးအဖၢမုၢ်အံၤ လၢတချုးတၢ်ဒုးဘၣ်န့ၣ် တဘျုးလါထီၣ်ဝဲ ဒ်သိးယတဲတၢ်ကစီၣ်လၢအပူၤကွံာ်န့ၣ် ထံဖိကီၢ်ဖိစးတၢ်ပညါညါနီၤ မ့ၢ်တၢ်အီကျိအီစ့ မ့ၢ်တၢ်ဟံးစိဟံးကမီၤ တၢ်မၤတၢ်န့ၣ်ထဲတဘၣ်ဝဲဒၣ်ထံဖိကီၢ်ဖိအသးဘၣ်. အဃိန့ၣ်ဒီး ပှၤစးတၢ်ပညါန့ၣ်က့ တစံၣ်လီၤဘၣ် အဝဲ Netanyahu မ့ၢ်နီၤ ကီၢ်ခိၣ်ခဲဂၤအံၤ ဒီးလၢခဲခဲအံၤတၢ်ဒုးအဖၢမုၢ်နာ်က့န့ၣ် အကီၢ်ပူၤန့ၣ်တမုာ်ဘၣ် မူတကိးသ့ၣ် အကီၢ်န့ၣ်စးတၢ်ပညါ ကိးမုၢ်နံၤလီၤ အဝဲအံၣ်စရ့လးဖိတဖၣ်န့ၣ် စးတၢ်ပညါဝဲဒၣ်အကီၢ်ခိၣ်ခဲခဲတဂၤအံၤမ့ၢ်နီၤ. ဒီးဖဲဖဲန့ၣ် ပှၤမၤတၢ်ကစီၣ်လၢပကိးဝဲဒၣ် Wall Street Journal န့ၣ်နီၤ အဝဲလဲၤဝဲန့ၣ်လီၤဆူ Tel Aviv နီၤ လၢဃုဝဲသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဃးဒီးပကမၤဒ်လဲၣ် ပတဲလဲၣ်လဲၤဝဲဒၣ် ပှၤမၤဝဲဒၣ် တၢ်သမံသမိးမ့ၢ်နီၤ တၢ်သမံသမိးဝဲဒၣ်လၢပှၤထံဖိကီၢ်ဖိအကျါန့ၣ်နီၤ ခဲခဲအံၤန့ၣ် တဲဝဲဒၣ် ထံဖိကီၢ်ဖိန့ၣ် အိၣ်ဝဲဒၣ်ခံဒူၣ်လၢအတစဲးဝဲဒၣ်ကီၢ်ခိၣ်ခဲဂၤဘၣ် အံၣ်စရ့လးနီၤ အံၣ်စရ့လးကီၢ်ခိၣ် Netanyahu ခဲဂၤဘၣ်န့ၣ် ပှၤတၢတကလုာ်န့ၣ် တဲဝဲဒၣ်မ့ၢ်ဝဲဒၣ်ပှၤလၢ ဝဲဒၣ် ပတဲလဲၣ် ပှၤလၢ ခဲခဲအံၤမ့ၢ် ခဲခဲအံၤလၢအ family ပၣ်ဃုာ်ဝဲဒၣ်လၢတၢ်ဖီၣ်အကျါယါ အဃိန့ၣ်ဒီး အဝဲန့ၣ် ဒ်သိးပတဲမ့ၢ်နီၤ န family န့ၣ် နထံၣ်ဘၣ်အံၤန့ၣ် နအိၣ်ဒီးတၢ်တူၢ်ဘၣ်ခီၣ်ဘၣ်မ့ၢ်ယါ ပှၤဖီၣ်နတၢ်မ့ၢ်ယါ အဃိန့ၣ် နကီၢ်ခိၣ်ကီၢ်နၢ်ဒီး တဂုာ်ကျဲးစၢးမၤဝဲဒၣ်လၢ အဝဲကလဲၤထုးထီၣ်ဆိဝဲဒၣ်ပှၤတရၢန့ၣ်နီၤ တၢ်ဒုးမးတၢ်ဒုး ကျိမးကျိမ့ၢ်ယါ nuclear မး nuclear အဃိန့ၣ်ဒီး တဆိကမိၣ်လၢ ဝဲဒၣ်လၢထံဖိကီၢ်ဖိတဂၤ တဆံယၤခံဆံယၤသ့ၣ်တဖၣ်န့ၣ် ဒီးလၢထံဂုၤကီၢ်ဂၤဖိလၢဘၣ်တၢ်ဖီၣ်နၤသ့ၣ်တဖၣ်န့ၣ် ကမၤပူၤဖျဲးအဂီၢ်န့ၣ် ပှၤတဲတလၢပှၤဆီၣ်သနံးလၢအဃိန့ၣ် ပှၤဃ့ဝဲဒၣ်လၢ ပတုာ်ပာ်စၢၤပှၤတသီခံသီဒ်သိးလၢပှၤဂၤဃ့အသိးန့ၣ်မ့ၢ်နီၤ တၢ်ကပျဲထီၣ်ဝဲဒၣ်ပှၤဖီၣ်တရၢန့ၣ်အဃိန့ၣ်ဒီး အဝဲကဲန့ၣ် ကိးမုၢ်နံၤစးတၢ်ပျးဒီး Netanyahu အဟံၣ်န့ၣ် အိၣ်ဝဲဒၣ်လၢ အဝဲဒၣ်အံၣ်စရ့လး Jerusalem ကလံၤစိးတခီပၤ အဟံၣ်အိၣ်ဝဲဒၣ်ဖဲဖဲန့ၣ်ဒီး ဖဲဖဲန့ၣ် ပှၤ ပကတဲလဲၣ် အထံဖိကီၢ်ဖိဒီး ကစၢ်ဒၣ်လဲာ်မးလဲၤတကျိၤဝဲဒၣ်အတြဲၤ လဲၤတရူးဝဲဒၣ်အကရၢၢ်န့ၣ်န့ၣ် ပထူၣ်ပာ်ဒီး ကိးပသူထီၣ်ဝဲဒၣ် ceasefire ceasefire လၢတၢ်ကပျဲလီၤက့ၤဝဲဒၣ် ဟဲက့ၤကွဲဝဲဒၣ်ပှၤလၢတၢ်ဖီၣ်ဖီၣ်နီၤသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်ဒီး Netanyahu နာ်က့ အစထြီနာ်က့ အထံဖိကီၢ်ဖိန့ၣ် စးတၢ်ပျးလဲၤလူၤနီၤ ခဲခဲအံၤလၢတရူးအဟံၣ် ဒီးပာ်ဖျါထီၣ်သးမ့ၢ်ဧါ. အဃိန့ၣ် တအိၣ်ဝဲဒၣ် တစဲးဝဲဒၣ်ကီၢ်ခိၣ် တၢ်ဟူးတၢ်ဂဲၤခဲဘၣ်မ့ၢ်နီၤ အတလၢခၢးနီၤ. အဝဲန့ၣ်ဒီးတခါ ဒီးလၢပကတဲလဲၣ် ခီဖျိလၢတၢ်လဲၤသမံသမိးဝဲဒၣ်အီၤန့ၣ် ခဲခဲန့ၣ် ဖျါထီၣ်ဝဲဒၣ်လၢ ထံဖိကီၢ်ဖိလၢအံၣ်စရ့လးလၢအတစဲးဝဲဒၣ်ကီၢ်ခိၣ်ခဲဘၣ်န့ၣ် 71%န့ၣ် အဲၣ်ဒိးဝဲဒၣ်လၢ ကီၢ်ခိၣ် Netanyahu ခဲခဲအံၤတဂၤန့ၣ် တၢ်ဒုးမ့ၢ်ဝံၤမ့ၢ်ဂ့ၤ တၢ်ခးပတုာ်ဝဲဒၣ်တစိၢ်တလီၢ်မ့ၢ်ဝံၤမ့ၢ်ဂ့ၤနီၤ ကနၢၤကဆူနၢ်တပၢၢ်ဘၣ်မ့ၢ်ဝံၤန့ၣ် ဘၣ်လံ ကီၢ်ခိၣ်ဝဲဒၣ် Netanyahu တဂၤအံၤန့ၣ် ကဘၣ်စံၣ်လီၤကွံာ်လၢခံဆ့ၣ်နီၤဒီး ကဘၣ်လဲၤဟံးဝဲ ပကတဲလဲၣ် ကဘၣ်လဲၤ respond ဝဲဒၣ်အမူအဒါ လၢအမၤသံတၢ်မ့ၢ်ဂ့ၤ လၢအမၤမနုၤအမၤမတၤမ့ၢ်ဧါ အတၢ်ဖျဲးတၢ်ကလုၢ်သ့ၣ်တဖၣ်လၢ မၤဘၣ်ဒိဝဲဒၣ်ထံဖိကီၢ်ဖိခဲခဲလၢတကနၣ်ဝဲဒၣ်ထံဖိကီၢ်ဖိအကလုၢ်မ့ၢ်ဂ့ၤ ထံကီၢ်ဂၤအတၢ်ဟ့ၣ်ပလီၢ်မ့ၢ်ဂ့ၤမ့ၢ် အဃိန့ၣ် တဲဝဲဒၣ်လၢ အံၣ်စရ့လးအထံဖိကီၢ်ဖိဒၣ်လဲာ်န့ၣ် ခဲခဲန့ၣ် 71%န့ၣ် အဲၣ်ဒိးဝဲဒၣ်လၢမ့ၢ်ဝံၤန့ၣ် မ့ၢ်ဝဲဒၣ်ကီၢ်ခိၣ်ဟးထီၣ်ကွံာ်တဘျီဃီလၢကီၢ်ခိၣ်အလီၢ်န့ၣ်လီၤ. ဒီးအ29%န့ၣ် တဲဝဲဒၣ် ဟးထီၣ်ခဲအံၤလီၤနီၤ အိၣ်ခိးတကဲလၢၤဘၣ် တလိၣ်လၢတၢ်ဒုးဝံၤဘၣ် တလိၣ် ceasefire ဘၣ် တနံၤညါအံၤ တနၣ်ရံၣ်ညါန့ၣ် အဃိန့ၣ် ဟးထီၣ်အဲၣ်ဒိးဝဲဒၣ်လၢကီၢ်ခိၣ်န့ၣ် ကဘၣ်ဟးထီၣ်ဝဲဒၣ်ခဲခဲအံၤန့ၣ်လီၤ. အဃိန့ၣ်ဒီးပှၤလၢအတအဲၣ်ဒိးလၢအတဟးထီၣ်ဘၣ်တအိၣ်လၢနီတမျးကယၤန့ၣ် အ71%န့ၣ်ဒီး ဟးထီၣ်ကဘၣ်ဟးထီၣ်တၢ်တၢ်လီၤ. တၢ်မၤသးခဲခဲဒ်သိးပတဲန့ၣ် ပှၤပာ်ပာ်စၢၤဝဲဒၣ်လၢ ဒ့ၣ်ကမၣ်အပူၤမ့ၢ်နီၤ ပှၤပာ်ပာ်စၢၤလၢ checklist အပူၤ လၢ29%အီၤဒ်န့ၣ် ဟးထီၣ်ခဲခဲအံၤလီၤ. အဃိန့ၣ်ဒီး လၢဟးထီၣ်တဂ့ၤ ကီၢ်ခိၣ်ဧၢ ယအဲၣ်နၤဒိၣ်မးလီၤ ဒီးတမျးကယၤမးတအိၣ်လၢၤဘၣ်. အဃိန့ၣ်ဒီး အဝဲန့ၣ်န့ၣ်ဒီး ကစၢ်က့ၤ ပှၤလၢဒိကနၣ်တၢ်ဖိသ့ၣ်တဖၣ်န့ၣ် ကစၢ်က့ၤဆိကမိၣ်က့ၤ တၢ်ကစီၣ်တဲဘၣ်ပှၤကန့ၣ်မ့ၢ်နီၤ တၢ်လဲၤက့ၤ တၢ်အိၣ်ထီၣ်အိၣ်လီၤလၢ အံၣ်စရ့လးကီၢ်ပူၤ အဝဲဒၣ် ဘၣ်မနုၤဃိလဲၣ် အဝဲစးထီၣ်လၢအကီၢ်ခိၣ်မ့ၢ်ဂ့ၤ ဒီးလၢသုးခိၣ်သုးနၢ်ဒုးတၢ်မ့ၢ်ဂ့ၤန့ၣ် တၢ်ကတိၤတဖျၢၣ်ဃီ ကလုၢ်တဖျၢၣ်ဃီလီၤ ကမၤတၢ်ဒုးဒီးကမၤတၢ်ဒုးလီၤ နၢ်တပၢၢ်ဘၣ်မ့ၢ်ဧါ. တၢ်ပတဲန့ၣ် အစုအဘျီခးလီၤတၢ်တဘျီတခီၣ်ဒီး တၢ်န့ၣ်မ့ၢ်လၢ Hamas တမ့ၢ်လၢ Hamas သ့ၣ် Hamas မးမးယဲလီၤမ့ၢ်ဧါ. ကါတခိၣ်လၢအပူၤ Hamas အိၣ်အိၣ်ပှၤဖိသၣ်သၢဂၤဒီး ပှၤမုၣ်ပှၢ် ဖံသးပှၢ်တဂၤဒီး Hamas အိၣ်က့ၤတဲဝဲဒၣ် အဃိဒၣ်န့ၣ်နီၤ အကစၢ်ဒၣ်ဝဲကဘၣ်က့ၤသမံသမိးကွၢ်လီၤတံၢ်လီၤဆဲးဒ်သိးလၢ အတၢ်အယဲလဲၣ် တၢ်ကမၣ်ပူၤဃီကၢ်ခိၣ်ယံၤမ့ၢ်နီၤ မ့ၢ်မၤဝဲဖးကဒၢၣ် တၢ်ပတဲခးလီၤဝဲတၢ်ဆါဟံၣ် အဖီလာ်တအိၣ်တၢ်ပူၤ အန့ၣ်ခါဒီးအဖျိးအိၣ်မ့ၢ်နီၤ မ့ၢ် Hamas အပူၤအိၣ်ဖဲအံၤ မ့ၢ်စံၣ်န့ၣ်စံၣ်န့ၣ်ဖဲ မ့ၢ်ဟးထီၣ်ထီၣ်ဖဲတၢ်ယုၢ်ပူၤမ့ၢ်န့ၣ်မ့ၢ်ဧါ. အဃိဒၣ်န့ၣ်ဒီး တဘျီတခီၣ်န့ၣ် အဝဲခးလီၤတၢ်သ့ၣ်န့ၣ် လၢအဖျိးတအိၣ်လၢၤဘၣ်ကလီၤဖးပူၣ်ဃာ်ဝဲဒၣ်လၢ ဒ်သိးပတဲန့ၣ် Hamas နာ်က့န့ၣ် တကးသုးကူသုးကး ကးပှၤကညီဆ့ကၤ ပှၤသဝီဖိဆ့ကၤအဃိန့ၣ်ဒီး သ့ၣ်ညါလၢၤဘၣ်. အဃိန့ၣ်ဒီး ဒ်သိးပတဲန့ၣ် အဝဲဒၣ်လူၤကၠံတအိၣ်ဘၣ် ပှၤခံဂၤခးလီၤသးအံၤ အဝဲအဖၢမုၢ်ခဲက့ၤဒၣ်လူၤကၠံပဃုတဘၣ်လၢၤဘၣ်နီၤ ပှၤဆီၣ်သနံးနာ်က့န့ၣ် stay no ceasefire လီၤ. ပှၤကဲလဲၣ်ကဲလဲၣ်ဒီး ပဘၣ်အိၣ်ခိးကနၣ်တထံၣ်ဒီး တဝဲနီၤ အဝဲဒၣ်တၢ်ဒုးခါအံၤတဝံၤဒံးဘၣ်မးန့ၣ် ဘၣ်ဒီး တလါညါအံၤလါ November ယတဲတၢ်ကစီၣ်ပှဲၤထီၣ်ဝဲဒၣ်ခံနံၣ် ယစးထီၣ်တဲတၢ်ကစီၣ်န့ၣ်လၢ အဝဲ Ukraine ဒီး Russia စးထီၣ်ဒုးလိာ်သးလါ February 24သီ 2021 မ့ၢ်ဝဲ အံၣ်စရ့လး မ့ၢ်ဝဲလၢ Ukraine Russia န့ၣ်နီၤ 21 လါလံ အတၢ်ဒုးန့ၣ် မ့ၢ်တဝံၤဒံးဘၣ် ခီဖျိသးလၢခဲအံၤတၢ်ကစီၣ်က့ၤအါကဒါဝဲဒၣ်လၢ Middle East တၢ်ဒုးဖးဒိၣ်ခဲကဲအိၣ်ခံတီၤမးနီၤ ဖဲန့ၣ် ဒီးခဲကဲတခူၣ်လိာ်သးလဲၤလိၤလီၤလၢနခီပၤနာ်က့ အဝဲဒၣ်တမံၤလီၤလၢတၢ်ကစီၣ်သ့ၣ်တဖၣ်ဒီး ခဲကဲဟဲက့ၤစ့ၢ်ကီးဝဲဒၣ်အါလၢ အဝဲ ပတဲလဲၣ် ဟဲက့ၤစ့ၢ်ကီးအါဝဲဒၣ်လၢ Middle East ခီပၤမးနီၤ အမဲရကၤက့ၤတကနၣ်ဃုာ်ဝဲဒၣ် အဝဲ Ukraine အါလၢၤဘၣ်နီၤ Ukraine ခဲကဲအမီၣ်တီၢ်တုၤဘ့ထူၣ်ဖျိလံနီၤ အဝဲပှၤ မီၣ်တီၢ်တုၤဘ့ထူၣ်ဖျိလံ ပှၤမ့ၢ်တဖၣ်န့ၣ်အီၤဘၣ်လီၤဒုး အဝဲမီၣ်တီၢ်တုၤလဲၤတၢ်လၢၤဘၣ် ခီဖျိသးလၢခဲကဲန့ၣ် အမဲရကၤဒၣ်လဲာ်န့ၣ် ကျိၣ်စ့ခဲလၢာ်န့ၣ် party ခံဖုနီၤ လၢအတၢ်ဘၣ်သးန့ၣ် ကျိၣ်စ့ခံဖုလၢလၢကအဲၣ်ဒိးမၤစၢၤတၢ်န့ၣ် ကဘၣ်လဲၤဝဲဒၣ်လိၤလိၤဆူအံၣ်စရ့လးခဲလၢာ်န့ၣ်လီၤ. No more Ukraine, Ukraine sorry လီၤ အဃိခဲကဲန့ၣ် Ukraine တၢ်နာ်မးနီၤ နာ်က့ဒီးတဝံၤဒံးဘၣ် ပကကွၢ်သုနီၤ နာ်က့လၢ Europe ခီပၤန့ၣ် support အိၣ်ဒံးတနီၤဒံး မ့မ့ၢ်လၢအမဲရကၤဒီးလီၤစၢ်ဖးဒိၣ်ညါ Biden ဒီးအကိာ်ပူၤဒုးသီၣ်မးလၢယကအိၣ်ဒီး Ukraine လီၤ ယကမၤလီၤကဲအံၤကဲန့ၣ်လီၤ လၢန့ၣ်ဟီ opposite party လၢအပှၤလၢအဂုၤအဂၤတရၢမ့ၢ်တဘၣ်သးမၤဝဲသ့က့ဘၣ် မ့ၢ်ဧါ အဃိဒီးမ့ၢ်တဲလီၤစၢ်ဖးဒိၣ်ညါ ကဲလဲၣ်ကဲလဲၣ်ဒီး ပကတဲန့ၢ်လိာ်သးနီၤ အဝဲဒၣ်တၢ်ဒုးဒီး တခါတဝံၤဒံးတဲတဝံၤဒံး ဟဲပၢၢ်အသီတခါ ခဲကဟဲပၢၢ်ဒီးအသီတခါလီၤဒုး တဲကလီထဲတၢ်ဒုး အဂ့ၢ်တကျါလီၤ မံမုၢ်နၤခီ မံမီၢ်ထံၣ်လီၤထဲအံၣ်စရ့လးဒီး Palestine Ukraine Russia လီၤ တဘျီဘျီခီၣ်မံမီၢ်ဒီးလၢတွဲလိာ်သးတပူၤတ့တကမၣ်ကၠီဝဲန့ၣ်နီၤ တခါအိၣ်ဒီးလၢပတဲန့ၣ်ညါလီၤ ကွၢ်ဝဲဒၣ် comment ဖိ Palestine people need to go back to Kuwait because there are a lot of Muslim country in Middle East. Why? ယတသ့ၣ်ညါလၢၤဘၣ်နီၤ ပတဲတသ့ဘၣ် Muslim နာ်က့တလီၤဆီဒီးပှၤကညီ ပှၤကညီကွၢ်မၤအိၣ်တလံၤဟီၣ်ခိၣ်ချၢဒီဖျၢၣ်လီၤ ပှၤကညီနာ်က့ အအိၣ်တလံၤဟီၣ်ခိၣ်ချၢဒီဖျၢၣ်လီၤနာ်က့ အဝဲအမ့ၢ်အစးဒးပၠးမ့ၢ်အ protect မ့ၢ်ကဒါတမၤကီက့ဘၣ် နာ်က့ပှၤကညီန့ၣ် ခဲကဲယကွၢ်အ problem အိၣ်တခါ ယထံၣ် ယတတဲဒၣ်ယကွၢ်တၢ်ခါ ယအဲၣ်ဒိးတဲစဲးဖိမးနီၤ ပှၤကညီန့ၣ် အ problem အိၣ်တခါ everywhere န့ၣ် အဝဲမၤထီၣ်အသးတခါအံၤ တဲတဘၣ်ဘၣ် ယမ့ၢ်တဲပှၤကနၣ်တမုာ်ဘၣ် ယတတဲဘၣ်မးနီၤ အဝဲလၢဘၣ်ဃးလၢအဝဲသ့ၣ်တၢ်သူဝဲဒၣ် social media သ့ၣ်တဖၣ်န့ၣ် အတလၢတစဲးမးနီၤ အတလၢတစဲးဖိညါ အဝဲ တက့ယမ့ၢ်တဲပှၤကနၣ်တမုာ်ဘၣ် ယတတဲဘၣ်မးနီၤ ပှၤသုကွၢ်သ့သ့ၣ်ညါလီၤ Why not their brother who Muslim not allow Palestine people go to stay in the country? တၢ်တခါန့ၣ် ယ share တဘျုးဘျီလံနီၤ ယမ့ၢ် share ဒီးအသီတဘျီတကလၢတၢ်ဆၢကတီၢ်လီၤ ဘၣ်မနုၤအဃိလဲၣ် တဘျီလၢ်လၢယမ့ၢ်တဲဝဲဒၣ်တၢ်ကစီၣ်န့ၣ် ယ share ဝဲဒၣ်အဂ့ၢ်တစဲးတစဲးအလဲၤက့ၤ အ behind အမဲာ်ညါတစဲးတစဲး တၢ်လၢကသ့ၣ်ညါထွဲမးနီၤ ကဲလဲၣ်ကဲလဲၣ်ဒီး ယစံးဘျုးဝဲဒၣ်ပှၤဒိကနၣ်တၢ်ဖိကိးဂၤဒဲးနီၤ ယဖးဝဲဒၣ် Your English better than me. ယတသ့ၣ်ညါဘၣ် ယကိးလီၤဝဲတဂ့ၤဘၣ်ယၤန့ၣ် early today. ပကထံၣ်လိာ်သးလၢခဲမုၢ်ဆ့ၣ်န့ၣ်လီၤ.